ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤနီၤ. ဂီၤနံၤဟါလၢအဂ့ၤနီၤ, ခဲအံၤန့ၣ် ယဟဲက့ၤ live က့ၤလၢအဝဲဒၣ် ယ YouTube နီၤ, တမၤလၢ Facebook လၢၤဘၣ်နီၤ, ယ Facebook န့ၣ် အဝဲတညီဘၣ်. မိၢ်နတဲတၢ်ကစီၣ်ယကနၣ်, ယမိၢ်မိၢ်တၢ်ကစီၣ်လီၤမိၢ်မိၢ်ဧၢ, မတၤဒုလဲၣ်. Hello, hello. Oh, thank you, thank you. Thank you ဘၣ်ရှ့ၣ်. This song's too old. I like old song. I don't like this generation song. Copyright. No, it's not copyright. What happened your Facebook? ယ Facebook အိၣ်မ့ၢ်နီၤ, ယ post လီၤတၢ်အါတလၢအဃိသတးန့ၣ် မ့ၢ်လၢ ယတဲတၢ်ကစီၣ်ကတဲက့ၤလၢ YouTube ပူၤမ့ၢ်နီၤ, န့ၣ်. ဘၣ်မနုၤအဃိသတးလဲၣ်, ပှၤလဲၤ copy ဝဲဒၣ်ယ video လၢယ Facebook အပူၤလီၤဒုး ပှၤကွဲးကြီတၢ်အဃိန့ၣ်. Okay, ဒီပုၢ်ဝဲၢ်သ့ၣ်နီၤ, ယကဟဲအဟၢ ယကဟဲ follow up ကဒါဝဲဒၣ် ဘၣ်ဃးဒီးဝဲဒၣ်လၢသုးက့ခံတၢ်ဂ့ၢ်တနီၤ ဒီးသုးက့လွံၢ်တၢ်ဂ့ၢ်တနီၤ ဒီးတၢ်အိၣ်သးလၢထံလီၢ်ကီၢ်ပူၤခဲအံၤလၢဘၣ်ဃးဒီးဒၣ်လဲာ်ပှၤထီၣ်ဝဲဒၣ် ကၠိဒိနီၤ. ကၠိဒိဒုးပှၤထီၣ်လၢ ဖဲ ကၠိဒိန့ၣ် ပှၤထီၣ်ဝဲဒၣ်ဖဲလၢယိၤကီၢ်ဂီၤခီ ဖဲလၢယိၤကီၢ်ဂီၤခီ 5 နၣ်ရံၣ်န့ၣ်မ့ၢ်နီၤ, အဝဲသ့ၣ်စးထီၣ်ထီဝဲဒၣ် ဘၣ်ဆၣ်သနာ်က့ န့ၢ်က့တန့ၢ်န့ၢ်က့ဘၣ်နီၤ, အဝဲလဲၤသးအဖိစါယဲန့ၣ် အမ့ၢ်န့ၢ်လီၤတံၢ်လီၤဆဲးမး ပကတဲလိာ်သးနီၤ. Can you talk about one fish pay? One fish pay န့ၣ် ဘၣ်တဲအီၤမတၤဒ်လဲၣ်, one fish pay ဘၣ်တဲ, တၢ်တဲတအိၣ်ဘၣ် တဲ one fish pay မၤမတၤဒ်လဲၣ်, one fish pay ခဲကဲန့ၣ် အဘၣ်မၤမံအဖိ Too many people steal my video. မ့ၢ်ဒီး ပှၤကညီ steal ယ video ဘျီဒုး အဝဲသ့ၣ်က့ၤမၤထီၣ်ဒၣ်လၢအဝဲသ့ၣ် YouTube ဘျီဒုး ကွဲးထီၣ်က့ၤဝဲအခိၣ်တီဆးကျးဒၣ်ဒံးဧါ. အဃိသတးန့ၣ် အဝဲယက like လၢယ YouTube အပူၤလီၤမ့ၢ်နီၤ, ဘျီယကမၤအီၤလၢ copyright. အအံၤတနံၤညါအံၤန့ၣ် ပသုသ့ၣ်ညါလီၤနီၤ, ဖဲမဟါက အဝဲဒၣ် weekend န့ၣ် ယလဲၤလၢ Nebraska Lake, ဒီးဖဲယလဲၤန့ၣ်နီၤ, အဝဲဒၣ်ယလဲၤဝဲဒၣ်လၢထွံၣ်တဒုအံၤအတၢ်လီၢ်န့ၣ်, ထွံၣ်လၢယီၤတဒုအံၤအတၢ်လီၢ်န့ၣ်နီၤ, ထွံၣ်တဒုအံၤန့ၣ် အဝဲဖဲလၢယလဲၤလၢ Lake အဆၢကတီၢ်န့ၣ် အဝဲအမိၢ်တၢ်တဘူၣ်ဘၣ်, အဝဲတမိၢ်တၢ်တဘူၣ်ဘၣ် စံၣ်လီၤလၢတၢ်ချၢတဘူၣ်ဘၣ်နီၤ, ခဲကဲန့ၣ် ထွံၣ်တဒုအံၤအဝဲမိၢ်တၢ် အမိၢ်ဝဲဒၣ်ဒ်လဲၣ်န့ၣ်, အဝဲဘျီးယၤမး, ပှၤဘၣ်တဲယၤမး ယသ့ၣ်ညါမး အဝဲတဲယၤမတၤဒ်လဲၣ်, အဝဲယကွၢ်တၢ်တန့ၢ်ဘၣ်မး, အဝဲဒၣ်အဝဲဘျီးဃာ်ယၤမး ထွံၣ်တဒု, ထွံၣ်တိာ်ခီၣ်တဒု, အိၣ်လၢ Nebraska Lake န့ၣ်နီၤ, တနံၤညါအတဲဒၣ်ဒ်လဲၣ်န့ၣ် တဲဒၣ်ဘၣ်မနုၤအဃိသးလၢသုဘၣ်သးက့ၤမၤသကိးလၢ KNU NCA လဲၣ်, ပှၤက့ၤမၤသကိးလၢ KNU NCA န့ၣ် တမ့ၢ်လၢနဖွဲ့စည်းဘၣ်နီၤ. ပှၤက့ၤမၤ ပှၤမၤသကိးတၢ်လၢအဝဲဒၣ်ကရၢမိၢ်ပှၢ်တနီၤနီၤလၢအဆၢထၢၣ်လၢတၢ်မ့ၢ်တၢ်တီန့ၣ် ဒီဒူၣ်ဒီထၢလၢအဆၢအဝဲဒၣ် အဝဲမၤသကိးလၢ KTLA န့ၣ် အတမ့ၢ်ထဲလၢန NCA လၢထွံၣ်ဖးသူထွံၣ်မိၢ်သူတဒူၣ်န့ၣ်ဘၣ်. နၢ်ဟူဧါ ဖးလၢယီၤ ထွံၣ်တိာ်ခီၣ် အဝဲဒၣ် နၢ်ဟူဧါ ထွံၣ်တိာ်ခီၣ်, ယလဲၤမုာ်လၢ Nebraska Lake ဒီး ယလဲၤအိၣ်မုာ်ဖဲသရိာ်ပူၤန့ၣ် ဝံၤယလဲၤအိၣ်ပၠးသၢသီဒံး, နဲထံၣ်မ့ၢ်ယၤတဘူၣ်, ယသကိးမုၣ်ကိးမုာ်နၤလဲလိာ်, တဲနၤလၢစကဲမုၢ်ဟဲအိၣ်ဖဲဆံလီၤ နမ့ၢ်ဘၣ်သးဟဲဟဲ, နဟဲတဘူၣ်ဘၣ်လီၤ. အအံၤအဝဲသ့ၣ်န့ၣ်မး အဝဲသ့ၣ်တၢ်အိၣ်မူန့ၣ် နကိးဝဲလဲၣ်, ဘၣ်အိၣ်လၢဒၢးကိပူၤ, ဖှံးမ့ၣ်အူတဘူၣ် ဖှံးဖးဆါတဘူၣ်အဘၣ်လီၤ, တဖံးတမၤဘၣ်, ဖိမါဘၣ်မၤတၢ်တဂၤလီၤ. အဃိသတးန့ၣ် မ့ၢ်ဖှံးမ့ၣ်အူမ့ၢ်အါန့ၣ် ဖိမါအ့န့ၣ်, မ့ၢ်တဲလီၤတၢ်ဒီးဘၣ်တဲလၢဖးအဝဲဒၣ် ဒၢးကိပူၤတၢ်ခံးကျါန့ၣ် တၢ်ချၢမးနသုဟးထီၣ်တဘူၣ်ဘၣ် သုအိၣ်သုကစၢ် state န့ၣ် နၢ်ဟူဧါ. ယဟဲက့ၤတုၤလၢလၢအံၤမး နဘၣ်လိၣ်မိၢ်လီၤတၢ်ယဲသိးထွံၣ်တဂ့ၤ နၢ်ဟူဧါ ထွံၣ်တိာ်ခီၣ်. နတဲလၢလၢပှၤလဲၤထီၣ်ကၠိဒိန့ၣ် ယတသ့ၣ်ညါဘၣ်န့ၣ် ပှၤလဲၤထီၣ်ကၠိဒိန့ၣ် သ့ၣ်ညါလၢနမဲာ်ညါဒံး ပှၤလဲၤထီၣ်ပှဲၤဂၤလဲၣ်နသ့ၣ်ညါက့ဧါ. မ့ၢ်ဝံၤန့ၣ် ပှၤလဲၤထီၣ်ကၠိဒိန့ၣ် အဝဲဒၣ် ကြုတုၣ်, ကၠိဒိကြုတုၣ်န့ၣ်, ဟါ, ပှၤလဲၤထီၣ်ကၠိဒိန့ၣ် အဝဲဒၣ်ပှၤကညီပှဲၤဂၤလဲၣ်, ဘၣ်န့ၣ် ပှၤဖီၣ်စုကဝဲၤပှဲၤဖုလဲၣ်, ပှၤသုးဖိန့ၣ် ဘၣ်ကူထီၣ်ကၤထီၣ်ကလဲၣ်န့ၣ် နသ့ၣ်ညါ, ယဲယသ့ၣ်ညါခဲလၢာ်နၢ်ဟူဧါ. လဲၤထီၣ်တၢ်မုၢ်နံၤမုၢ်သီန့ၣ် တဲတဂ့ၤ အနၣ်ရံၣ်မးယသ့ၣ်ညါဒံးနၢ်ဟူဧါ, အဝဲဒၣ်ထွံၣ်တိာ်ခီၣ် ယတမၢလၢလၢနမိၢ်လီၤတၢ်ဖဲနဟံၣ်ပူၤလၢနဟးလၢပှၤကျါတဘူၣ်ဘၣ်န့ၣ်ဘၣ်နၢ်ဟူဧါ. နတဘၣ်ဆိကမိၣ်လၢလၢ KTLA န့ၣ် KNU ခိၣ်နၢ်လၢအဒိၣ်အထီလၢ KNU အကျါန့ၣ် တတူၢ်လိာ်အဝဲသ့ၣ်တအိၣ်ဘၣ်န့ၣ် နဘၣ်လိၣ်ဆိကမိၣ်တဂ့ၤ. KTLA အပှၤ, ဒီးနသု KNU ခိၣ်နၢ်လၢထံလီၢ်ကီၢ်ပူၤလၢအဝဲအအဲၣ်တၢ်မ့ၢ်တၢ်တီ အတလီကီဝဲဒၣ်ခိၣ်နၢ်ဒ်သိးဒီးနသုစဲးဝဲဒၣ်ခိၣ်နၢ်တဒူၣ်န့ၣ် အိၣ်ဒီဒူၣ်ဒီထၢ. နတဘၣ်ဆိကမိၣ်လၢလၢနထံၣ်လၢလၢပှၤလဲၤမၤစၢၤဝဲဒၣ် KNLA KNDO ဘျီဒုး နဆိကမိၣ်လၢပှၤက့ၤလ့ဝံၤမး. တၢ်လၢပှၤပပှၤကလုာ်တဒူၣ်န့ၣ် ပဘၣ်က့ၤလ့ဝံၤလ့ဝံၤအလီၢ်တအိၣ်ဘၣ်. ပသးတအိၣ် ပသးပတၢ်ဆိကမိၣ်တအိၣ်ကဲသိးနသုဘၣ်. ပသးပတၢ်ဆိကမိၣ်မ့ၢ်အိၣ်ကဲသိးဒီးထွံၣ်အဝဲဒၣ် ထွံၣ်တိာ်ခီၣ်လၢယၤန့ၣ်မး အမ့ၢ်ပကပဲပီပခံလၢတစဲးလဲၣ်န့ၣ်တစဲး တဘၣ်ဆၣ်သနာ်က့ဒီးတၢ်ကရၢကရိသူအီၤဝဲဒၣ်တသ့နီတမံၤမံၤဘၣ်န့ၣ် အအံၤနတဲလၢနဆၢထၢၣ်လၢ KNU တၢ်ကရၢကရိန့ၣ် န KNU တၢ်ကရၢကရိသူအီၤနၤသ့မတၤဒုလီၤ. တသ့မုာ်နီတမံၤမံၤမး. အိၣ်ဒၣ်လၢ အိၣ်လၢဟံၣ် ဆ့ၣ်နီၤအီသံး ဘၣ်ဒီးဟးမၢ ဟးပှ့ၤညါဖီတဘၣ်ဘၣ်, ဟးမၢလီၤပှၤဒ်ပှၤဖိလဲၤပှ့ၤန့ၢ်နညါဖီန့ၣ် ဝဲန့ၣ်နတၢ်အိၣ်မူလၢလၢ Lincoln Nebraska န့ၣ် ယဲယတပျံၤနသုဘၣ်, ယဟးတၢ်လီၢ်ကိးတီၤဒဲးလီၤ. လၢနသုအီသုမ့ၢ်နဆဲးစးလၢယၤတဘူၣ်ဘၣ်ဒံးအီၤ. သုတဲလၢခဲန့ၣ်စံး ခဲန့ၣ်စံးမး နအိၣ်အိၣ်မဟါလီၤ. နသုလဲၤထံၣ်တဘူၣ်မး သုတဲလၢ KTLA အပှၤတပှၤအံၤ ပဘၣ်ရှင်းဝဲ မတၤဒုရှင်းဝဲ, နကျိၣ်ဒိၣ်ထူတဂၤန့ၣ်မး နတကျ့မဲာ်တဂၤန့ၣ် အိၣ်မးအိၣ်မဟါမး. ခဲန့ၣ်စံးမ့ၢ်လဲၤဆ့ၣ်နီၤ သုဘၣ်သးဆ့ၣ်နီၤတဲတၢ်လၢပှၤကညီရှင်းပၠးညီတၢ် သုလဲၤလၢပှၤအိၣ်မးတဘူၣ်မး. Hello နီၤ, တိာ်ခီၣ်လၢယီၤ ယတမၢနမီၤလီၤ ယအဲၣ်ဒိးထွံၣ်ဘၣ်. ယလဲၤတုၤလၢနစတ့းမးန့ၣ် နထံၣ်လီၤတဘူၣ်ဘၣ်. တုၤလၢပှၤဟးက့ၤလၢအံၤမး နကယၢၤထီၣ်ပှၤမံၤပှၤသး, ဟါ, ထွံၣ်တိာ်ခီၣ်, ထွံၣ်အီၣ်လၢာ်ဂီၤမ့ၤလၢတကျၢၤသံဘၣ်. နဝၤ, နကၠိဒိန့ၣ် ပှၤထီၣ်ဒၣ်ပှဲၤဂၤလဲၣ်. ခိၣ်နၢ်လၢအဒိၣ်အထီန့ၣ် ပာ်ပှဲၤဂၤလဲၣ် နသ့ၣ်ညါ, ဟါ ထွံၣ်တိာ်ခီၣ်. ယသ့ၣ်ညါလၢမဟါမုၢ်ဟါလီၤန့ၣ်လံ နဝၤ, လၢယတတဲလီၤတၢ်ကစီၣ်လၢမဟါကန့ၣ်ဘၣ်န့ၣ်လံ, ယတတဲဘၣ်ခီ. ခဲခဲခီဖျိလၢပှၤထီၣ်န့ၢ်တဝူတဝးလံ, ယထံၣ်လၢတနီၤနီၤပာ်လီၤတၢ်ကစီၣ်လံအဃိန့ၣ် ယတဲ, နအဲၣ်စ့ဝါပာ်ယဲဖဲန့ၣ်သ့ၣ် နဝၤ, အဲၣ်စ့ဝါမးပာ်ဒံး, အဲၣ်စ့ဝါကဲမၤကဲလီၤ. ဟးပဲပီပဲပီခံတဘၣ်လၢၤဘၣ်မုၢ်, ဘၣ်က့ၤဒိးသန့ၤသးလၢ BGF လီၤမုၢ်. လၢန့ၣ်အဝဲအထွံၣ်မးမိၢ်တဒုန့ၣ် ဟီဒုန့ၣ်, တဲဆါ BGF ကိးနံၤဒဲး, ဆိၣ်မ့ၢ်အ့လိဖ့လိကိးနံၤဒဲး, အဲၣ်စ့ဝါန့ၣ် အကျဲကတၢၢ်လီၤဘၣ်လဲၤမၤပလီၢ်. အဲၣ်စ့ဝါဘၣ်က့ၤကိးကဒါက့ၤ ပိာ်တ့ၢ်ဝဲလၢ မ့ၢ်ဖု မ့ၢ်ဖု, ပကမၤလၢအဂ့ၤကတၢၢ်လီၤဖုဖု. ဆိကမိၣ်န့ၣ် အဲၣ်စ့ဝါတဲဒၣ်လၢ အဝဲဒၣ်သုးခိၣ်တ့ၢ်ဝဲအံၤတနၢ်ဟူဘၣ်န့ၣ်, ယနၢ်ဟူဒၣ်ခဲလၢာ်ခဲဆ့လီၤ နၢ်ဟူဧါ. တၢ်မ့ၢ်သး အဲၣ်စ့ဝါန့ၣ် အတၢ်ဘူၣ်ဂ့ၤတခါဒံး, လၢ BGF တသးဟ့အီၤဘၣ် လၢအဝဲလဲၤခး BGF တဘျီလၢ BGF အဟံၣ်ဖိဃီဖိသံဒီဒူၣ်ဒီထၢန့ၣ်, နၢ်ဟူဧါ တိာ်ခီၣ်လၢယီၤ ယသ့ၣ်ညါတၢ်အါန့ၢ်နၤဒံး, နတလိၣ်ကွၢ်လီၤတၢ်ယတဒီးထွံၣ်ဘျီ နမီၤလီၤတၢ်ယတဒီးတရံးဆၣ်တဂ့ၤ. အိၣ်အီၤဒုးဖိမါမၢအီၤတသ့, ဖိမါအါကိၢ်တသ့နီတမံၤ ဆ့ၣ်နီၤအီသံးဒီး ဆ့ၣ်နီၤအီသံးလၢအိၣ်လၢလီၢ်မံခိၣ်ဒီး ဟးလီၤခီၣ်တိာ်တခီ အတုၤလီၤခီၣ်တိာ်တခီန့ၣ်ဒီး အိၣ်ကလီကလီယဲသိးဒီးလၢပှၤပျုၢ်ပှၤဆိးလီၤန့ၣ်, နၢ်ဟူဧါ ထွံၣ်လၢယီၤ ထွံၣ်တိာ်ခီၣ် နသုမ့ၢ်မၢန့ၣ်မး လဲၤမၤပြၢလဲၣ်ထံၣ်ဝါန့ၣ် လၢပှၤမ့ၢ်လဲၤခဲကၢန့ၣ်, ဝဲန့ၣ်န့ၣ် ပှၤကညီလၢသုဘၣ်သးထံၣ်ဘၣ်သး စကဲမူဧါ, ခဲန့စံဧါ, ထံစိဧါ, Doctor Kevin ဧါ, ဖဲလဲၣ်ဖုသူလ့ဧါ သုကထံၣ်ဘၣ်ကိးဂၤဒီးသုလဲၤလၢလၢန့ၣ်, သုမ့ၢ်ပာ်သးလၢသုမၢသုဘူၣ်တၢ်တဘၢဘၢန့ၣ်, ကျိဒိၣ်ထူဂၤန့ၣ် ယလဲၤအီၤဒ်လဲၣ်အိၣ်မဟါလၢ Nebraska န့ၣ်, ကိးကဒါဖိလၢကၠီလၢ်လါအိၣ်န့ၣ်, ဃ့ဘူၣ်ကၠီလၢ်လါ လဲၤလူၤဝဲယၤမး, အိၣ်မဟါလၢ Nebraska အိၣ် 45 မံးနံးလီၤဒီး, အိၣ်မဟါလၢလ့ခၢၣ် အိၣ် 45 မံးနံးလီၤဒီး, ဝဲဒၣ်ပတပျံၤသုဘၣ်. နသုဆိကမိၣ်န့ၣ်လၢ စကဲမူန့ၣ် အပျံၤတၢ်ဟးတဘူၣ် ပယတအိၣ်မူယဲသိးနီၢ်ဆဲးတိၢ်သ့ၣ်, အဝဲဒၣ် ခရၢဟံရိၤသ့ၣ် အဝဲကျိဒိၣ်ထူသ့ၣ်တဒူၣ်န့ၣ်ဘၣ်. နၢ်ဟူဧါ ထွံၣ်လၢယီၤ ထွံၣ်တိာ်ခီၣ် သးကိၢ်ပၠးဝဲဒၣ်လၢပှၤကက့ၤမၤသကိးလၢ KNU န KNU လၢနသုကျဲတဒူၣ်န့ၣ် ပှၤတက့ၤဘၣ်. နၢ်ဟူဧါ, လၢလၢယီၤအကျဲတဒူၣ်န့ၣ် ပှၤတလဲၤဘၣ်. အဘၣ်လဲၣ် ပှၤခီၣ်ကတိၤကလီကလီယဲသိးဒီးအကစၢ်အဃိသတးန့ၣ်, ဝံၤန့ၣ် နအိၣ်ဖဲတၢ်လီၢ်ဖဲန့ၣ်န့ၣ်, ပှၤဖိပှၤမါန့ၣ် ဟးလူၤဖီၣ်ကၠိဖီၣ်စဲးပှၤတၢ်တဂ့ၤ နၢ်ဟူဧါ, ပှၤတကဲဘၣ်. စုအိၣ်တသ့ ခီအိၣ်တသ့, ခီၣ်တိာ်ပၠး မါဘၣ်လုၢ်အီၣ်ပၠး မရၤပိာ်မုၣ်ပှၢ်ခံနၤလဲၣ်, မတၤမးတလီကီနၤဘၣ်, လၢနမဲာ်သၣ်ယဲသိးဒီးအဝဲဒၣ်ဘဲမုၢ်န့ၣ် အအံၤ, ကိးထီၣ်ပၠးယမံၤတဲပၠးဒၣ်လၢယဟးတဲကြီတၢ်လဲၣ်လဲၣ်, ယမ့ၢ်ဟးတဲကြီတၢ်လဲၣ်လဲၣ်န့ၣ်မး, အဝဲဒၣ် ယပရံးသးတအိၣ်ဘၣ်. ယတတဲကြီတၢ်ဘၣ်အဃိသတးန့ၣ် ယပရံးသးအိၣ်. စးထီၣ်လၢယတဲတၢ်ကစီၣ်အံၤန့ၣ် ယပရံးသးတလီၤစၢ်ကဲသိးဒီးနသုနီတဘျီဘျီဘၣ်. ကွၢ်စ့ၢ်လၢသုမ့ၢ်တဲလီၤတၢ်တဘျီတဘျီန့ၣ် ယကလဲၤကွၢ် ယကထံၣ်အီၤတဘျီဒံး. နလဲၤတုၤလၢလဲၣ်န့ၣ်မး, အတဲဒၣ် စကဲမူခဲန့ၣ်စံးသုဟဲတုၤလၢလ့ခၢၣ်လံ ဟဲလၢသးဟံၣ်သးကရှဲပၠးသုမတၤဒုမတၤ, လဲၤရှဲပၠးလၢပှၤမဲာ်ညါသု. ဘၣ်သ့ၣ်ပှၤထံဖိကီၢ်ဖိဖဲန့ၣ် လၢပှၤကညီလဲၤဖဲန့ၣ် ဘၣ်သးသ့ၣ်ညါဘၣ်သးတၢ်မ့ၢ်တၢ်တီအိၣ်ယၤ လဲၤဆ့ၣ်နီၤလၢတၢ်မဲာ်ညါသု, ဆ့ၣ်နီၤသၢဂၤတဲသကိးတၢ်ထံၣ်, နမၤမးတပူၤ. ပှၤဘူၣ်တၢ်န့ၣ် တမ့ၢ်ပှၤဒ်န့ၣ် နဟူဧါ ထွံၣ်လၢယီၤ ထွံၣ်တိာ်ခီၣ်, ဟၢထွံၣ်လၢလၢာ်, အဝဲဒၣ်နဘုၣ်လီၤအဆၣ်အဝဲလၢာ်ဂီၤကလီမ့ၤတဒူၣ်န့ၣ် မတၤဂၤမးတပျံၤသုဘၣ်. နဆိကမိၣ်နဲဒၣ် သုးခိၣ်ကျၢၢ်နဒါန့ၣ် အကလီၤဃံၤညီညီယဲသိးဒီးသုဆိကမိၣ်န့ၣ် ဆိကမိၣ်တဂ့ၤနဟူဧါ. နသု KNU ပှၤကညီခိၣ်နၢ်လၢ KNO လၢ KNU တၢ်ပၢတၢ်ပြးအဖီလာ်ဒၣ်လဲာ်န့ၣ် အဆၢထၢၣ်လဲၤဖုနဒါပှဲၤဂၤလဲၣ်, သုတသ့ၣ်ညါဘၣ်. ဝံၤန့ၣ်တုၤလၢဖုဘီမ့ၢ် surprise သုတဘျီမးနဝၤ, အီ စကဲမူသ့ၣ်အဖွဲ့အစည်းနၢၤလံမၢ်န့ၣ်မး, နခီၣ်တိာ်တခီန့ၣ်မး အကတိၤအါထီၣ်ဘၣ်လၢသီတခီဒံး, နဝၤထွံၣ်လၢယၤ ထွံၣ်တိာ်ခီ, ဟဲဒံးခဲလၢာ်ဂီၤမ့ၤ တုၤလၢယဟးက့ၤမးနကမီၤထီၣ်ယၤ, ကဘၣ်မီၤယၤနီတစဲးဝဲလဲၣ်. နအိၣ်ဖဲန့ၣ်န့ၣ် နဟးဆါ KNU အထံကဲန့ၢ်ပှဲၤဘ့ၣ်လီၤ. တၢ်လၢပှၤကညီနလိၣ်လၢတၢ်အိၣ်သးနဝၤ, နတၢ်အိၣ်သးတဂၢၢ်တကျၢၤ နတၢ်အိၣ်သးလီၤဆါမဲာ် နတၢ်အိၣ်သးတဂ့ၤတဝါဘၣ်. နမၤတၢ်ပှဲၤမံၤလဲၣ် မတၤမးဆီၣ်ထွဲနၤဘၣ်. တၢ်သ့ၣ်ညါတအိၣ် တၢ်သံၣ်ခီတအိၣ်, အိၣ်ဖဲဒၢးကိးပူၤန့ၣ် လၢတၢ်ခံးကျါန့ၣ် ဆ့ၣ်နီၤဒီးတဲဟးဂီၤဒၣ်, လဲၤတဖျိက့ၤတဖျိ တိဝဲညီတဖျိ တိတၢ်တဖျိနီတမံၤမံၤဘၣ်. တၢ်ဘျုးအဖှိၣ်တအိၣ်ဘၣ်န့ၣ် မၤဝဲဒၣ် အဝဲန့ၣ်လၢယၤ, ကိးထီၣ်ယမံၤလၢတၢ်ကလီကလီပူၤလၢတနံၤညါအံၤ ယလဲၤတုၤလၢနစတံးအီလုၢ်န့ၣ် နပျံၤတၢ်နဝၤ, ထွံၣ်ဒီၣ်မဲာ်, ထွံၣ်တိာ်ခီၣ် အအံၤန့ၣ် ပကဟဲတဲဘၣ်ဃးဒီးတၢ်ဂ့ၢ်ပိာ်ထွဲကဒါလၢသုးက့ခံတၢ်ဂ့ၢ်နီၤ. သုးက့ခံတၢ်ဂ့ၢ်ဖဲမဟါကလံၤတဘ့ၣ်လၢဘၣ်တၢ်ကွဲးထီၣ်အီၤန့ၣ် အဝဲယဒိးန့ၢ်ဘၣ်ကဒါကဒီး အဝဲဒၣ်လံာ်လၢအသီတဘ့ၣ်လၢသုးက့ခံ ကီၢ်ရ့ၣ်ခိၣ်တီအူ အဝဲဒၣ်လၢတီအူကီၢ်ရ့ၣ်အံၤလီၤနီၤ. ယဒိးန့ၢ်ဘၣ်ကဒါလၢပှၤကမျၢၢ်လၢအသီတဒူၣ်, ကမျၢၢ်လၢအဝဲဒၣ်တမ့ၢ်လၢတဖှဲးဃီဘၣ်မ့ၢ်နီၤ လၢအသီတဒူၣ်, အဝဲကွဲးထီၣ်ကဒါလံာ်လၢအသီတဘ့ၣ်ကဒီး ဘၣ်မတၤဒ်အဃိသတးလၢသုးက့ခံတၢ်ဂ့ၢ်တခါအံၤန့ၣ် everyone stand with KTLA, of course. နလဲၤဝဲလၢ Omaha န့ၣ် ပှၤကညီလၢအသးဟ့ KTLA န့ၣ် အိၣ်ဝဲဒၣ်တဂၤခံဂၤန့ၣ် ဘၣ်ဟးအိၣ်ခူသူၣ်ခူလ့ၤပၠးဒံး, ဘၣ်ဟးအိၣ်လၢမါနံၣ်ကတၢၢ်ဖီလာ်, ဘၣ်ဟးအိၣ်လၢကါပ့ဖီလာ်, ဘၣ်ဟးအိၣ်လၢဟု ကလဲၤအကါတရဲၣ်ကဆိလီၤ. နလဲၤလဲၤလ့ခၢၣ်ဒီးတထံၣ်န့ၣ်မး နမ့ၢ်ထံၣ်နီၣ်ဆိလၢပှၤကညီလၢအသူၣ်ဟ့သးဟ့ KTLA လၢကွၢ် KTLA တမုာ်ဘၣ်တအိၣ်နီတဂၤဘၣ်. အိၣ်ဒၣ်တၢ်လၢပှၤကညီလၢတဂဲၤဝဲဒၣ် ပှၤအိၣ်ဒၣ်ပှၤကညီလၢတဂဲၤဒၣ်ထံရူၢ်ကီၢ်သဲးဘၣ်, နမ့ၢ်ဂဲၤထံရူၢ်ကီၢ်သဲးဒ်န့ၣ် ဆီၣ်ထွဲဝဲဒၣ် အဝဲဒၣ် KTLA န့ၣ်လီၤ. အဃိန့ၣ် နမ့ၢ်ဘၣ်က့ၤကွၢ်ကဒါက့ၤန့ၣ် ယကတဲသု နသုမ့ၢ်တနာ်အီၤယၤ သုဟးပၠးစါ, သု အဝဲဒၣ်သုကထံၣ်ဘၣ်လၢပှၤကညီလၢဘၣ်ဃးဒီးလၢကီၢ်သူလ့ၤအသုးမုၢ်ဒိၣ် ပှၤသူၣ်ဟ့သးဟ့ ပှၤကဝဲဒၣ်န့ၣ်တအိၣ်ဘၣ်. အိၣ်ထီၣ်တၢ်လၢပှၤကညီစှၤဂၤလၢ အဝဲဒၣ်တနီၤနီၤန့ၣ် ကဲသိးဒီးလၢ ဝဲ Facebook အိၣ်အလီၢ်ခံတဒူၣ်န့ၣ်မး တၢ်တဒူၣ်န့ၣ်လီၤ. ဃါဃဲတအိၣ်နီတဂၤဘၣ် နသုလဲၤပၠးစါဝဲ လၢပှၤန့ၣ် ပဟးဘူးဒံးခီ ပှၤတဲပှၤလၢကရၢထီၣ်ဆှံန့ၣ် ပှၤကညီလၢတကရၢထီၣ်ဆှံဘၣ်ဒ်န့ၣ် ဟးလၢပှၤကျါမးတဘူၣ်ဘၣ်, လဲၤပှၤဖျီသးတဘူၣ်ဘၣ်, လဲၤဘါယွၤတဘူၣ်ဘၣ်, လဲၤလၢသီခါဖၠါအညီလၢအအါသ့ၣ်တဘူၣ်ဘၣ်, ဘၣ်ဟးပာ်ခူသူၣ်ခူလ့ၤပၠးသး, အဝဲသ့ၣ်ဟးလၢပှၤကျါန့ၣ်မး ပာ်ဖျါသးတဘူၣ်ဘၣ်န့ၣ်မး ကဲသိး မျက်နှာငယ်လိုလို မနုၤလိုလို ကွၢ်မဲာ်သၣ်မးတဘူၣ်ဘၣ်အံၤတနၤ အပတီၢ်တတုၤန့ၣ်ညါ အဝဲသ့ၣ်တၢ်အိၣ်မူန့ၣ် အန့ၣ်မ့ၢ်လၢပတဲပတီၢ်တထဲဒုး ကမျၢၢ်ထံဖိကီၢ်ဖိနၢ်ပၢၢ်လီၤအသးနီၤ ပှၤကညီပတီၢ်ထဲလဲၣ်. နက့ၤကွၢ်ပၠးကဒါစါမး အဝဲဒၣ်ယုၢ်ဖးတံၢ်အဲၣ်နၤတဂၤန့ၣ် ပှၤလဲၤကိးဝဲဒၣ်လၢသရၣ်အဲၣ်နၤန့ၣ် ရှင်းဝဲဒၣ်န့ၣ် တကျ့မဲာ်မ့ၢ်က့ၤလီၤဒ်သုးခိၣ်လံ. အဃိန့ၣ် ခဲကဲအံၤန့ၣ် ဘၣ်ဃးဒီးလၢသုးက့ခံတၢ်ဂ့ၢ်န့ၣ် ယဃုသ့ၣ်ညါလီၤတံၢ်အါထီၣ်က့ၤ, ဒီးယမၢမုၢ်အဖါတံၢ်တနီၤနီၤလၢအိၣ်လၢသုးက့ခံသ့ၣ်တဖၣ် ဃုသ့ၣ်ညါလီၤတံၢ်အါထီၣ်က့ၤန့ၣ် ဘၣ်ဃးဒီးလၢအဝဲသ့ၣ်ဖီၣ်တၢ်ပှၤကညီအဂၤ 100 ဘျဲၣ်လၢအီၣ်လီၤဝဲဒၣ်န့ၣ် အဝဲဒၣ်အီၣ်လီၤဒၣ်စ့တဂၤဃု စ့န့ၣ် အဝဲဒၣ်တဂၤန့ၣ် ဃုကလီၢ်န့ၣ် အလီၤတံၢ်လီၤ တဲဝဲဒၣ်နီၤ. အလီၤတံၢ်လီၤနီၤ တဲဝဲဒၣ်အလီၤတံၢ်လီၤ ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဘျီဒုန့ၣ် ဘၣ်လၢ ဘျီဒုန့ၣ် လၢအဖီခိၣ်န့ၣ် အဝဲသ့ၣ်ကွဲးအါထီၣ်န့ၣ် အဝဲတဲဒၣ် ဘၣ်ဃးဒီးတၢ်ဂ့ၢ်တခါနာ်က့ ဟဲကွဲးန့ၢ်ယၤလံာ်တဘ့ၣ် ယတဲအီၤ နမ့ၢ်ကွဲးန့ၢ်ယလံာ်တဘ့ၣ်န့ၣ် ရှဲထီၣ်မ့ၢ်နီၤ. အဃိသတးန့ၣ် အဝဲဒၣ်ဆူ တဲဝဲဒၣ်နီၤ မုၢ်နံၤ 4 လပိုင်း 13 သီ 2025 ဆူကီၢ်ရ့ၣ်ခိၣ် တီအူကီၢ်ရ့ၣ် သုးက့ခိၣ် သုးက့ခံ တၢ်ဂ့ၢ်တၢ်ဃ့ကညး ဒ်တၢ်ဂ့ၢ်ပာ်ဖျါလၢထးအသိး ပဝဲဒၣ် တီအူကီၢ်ရ့ၣ် ထီသထူၣ်ကီၢ်ဆၣ် ပှၤထံ ပၢၤထံကဝီၤ ပတၢ်ကွၢ်ဆၢၣ်မဲာ်တကီၢ်ခါ ဘၣ်ထွဲတၢ်ဖံးအီၣ်မၤအီၣ်တၢ်ကီတၢ်ခဲလၢ ဆၢကတီၢ်ခဲအံၤ ခီဖျိထံကီၢ် ခီဖျိထံလီၢ်ကီၢ်ပူၤတၢ်ဒုးတၢ်ယၤ ဒီးန့ၢ်စၢၣ်တၢ်ဆီၣ်သနံး မၤဟးဂီၤပဘုပဟုအဃိ မ့ၢ်တၢ်ကီတၢ်ခဲလၢပဘၣ်ကွၢ်ဆၢၣ်မဲာ်အီၤန့ၣ်လီၤ. စးထီၣ်ဖဲ 2023-24 ပဝဲဒၣ်ပၢၤထံ ကဝီၤ ပဝဲဒၣ်ထံဖိကီၢ်ဖိအါဂၤ ခီဖျိပစံးပပှဲၤတအိၣ် ပဟီၣ်ခိၣ်ကပံာ်တအိၣ်အဃိ ဒ်သိးပသးသမူကပူၤဖျဲးဒီးတၢ် တၢ်ဝံၤသံ တၢ်ဝံၤသံ တၢ်သၣ်ဝံၤလီၤဒိအဂီၢ် ပစးထီၣ်ဖဲးခုးဖဲးသံၣ်ဒ်သိးပမိၢ်ပပၢ်ပဖံပဖုလၢပျၢၤ မၤယုာ်ပှၤအသိးလီၤ. ဘၣ်ဆၣ်ခဲအံၤပဝဲဒၣ်ပၢၤထံကဝီၤ ဟံၣ်ဖိဃီဖိအါဒူၣ် ပှၤအါဂၤ ဘၣ်တၢ်ဟံးန့ၢ်အီၤ ဂ့ၢ်ဝီလၢကီၢ်ရ့ၣ်ကီၢ်ဆၣ်အပှၤဘၣ်မူဘၣ်ဒါသ့ၣ်တဖၣ် တၢ်ပာ်ပှၤလၢဃိာ်ပူၤ အကွဲးလံတခါအံၤ အဝဲလီၤတဲာ် တၢ်ပာ်ပှၤလၢဃိာ်ပူၤ ပကဘၣ်ဟ့ၣ်စ့အီၣ်လီၤဒ်တၢ်ပာ်ပနီၣ်ဝဲအသိးန့ၣ် ပကျိၣ်စ့တအိၣ်လၢပကဘၣ်ဟ့ၣ်အဃိ ပဃ့ကညးဘၣ်ပသုးက့ခိၣ် ကီၢ်ရ့ၣ်ခိၣ်လၢကဘှါရှဲန့ၢ်ပှၤ တၢ်ဂ့ၢ်ကီလၢပကဘၣ်ကွၢ်ဆၢၣ်မဲာ်အီၤလၢတကီၢ်ခါခဲအံၤန့ၣ်တက့ၢ် တဲဝဲဒၣ်. အဝဲန့ၣ်န့ၣ် လံာ်လၢအသီတဘ့ၣ်လၢဟဲထီၣ်လၢသုးက့ခံနီၤ ဘၣ်ဃးဒီးလၢအဝဲသ့ၣ်ဖီၣ်ဝဲဒၣ်ပှၤကညီအဂၤ 100 ဘျဲၣ် လၢအဝဲဒၣ်လဲၤဃုဖံးဃုမၤလၢမ့ၢ်ဒၣ်ဖဲးအီၣ်ဃုာ်ဖဲးအီၣ်သံ အဝဲသ့ၣ်လဲၤဖီၣ်လၢပှၤလဲၤဖဲးအီၣ်ဃုာ်ဖဲးအီၣ်သံသ့ၣ်တဖၣ်န့ၣ် ပနၢ်ပၢၢ်လၢပဝဲဒၣ်ထံဖိကီၢ်ဖိသ့ၣ်တဖၣ် ပတၢ်ဂံၢ်တၢ်ဘါမ့ၢ်အိၣ် ပတၢ်ဂံၢ်တၢ်ဘါမ့ၢ်အိၣ်မး ပတၢ်ပၢၢ်ဆၢစ့ၢ်ကီးအဂံၢ်အဘါကအိၣ်လီၤ. အဃိပဆၢမုၢ်လၢ်လၢပခိၣ်ပနၢ်ကကွၢ်က့ၤ ဟီၣ်ကဝီၤတၢ်အိၣ်သးဒီး ကနၢ်ပၢၢ်ဘၣ်ပှၤတက့ၢ်. ဆူညါတစဲးဖိမ့ၢ်ဒၣ်ဒ်လၢအသိးအံၤလီၤ. ဒ်သိးပဝဲဒၣ်ထံဖိကီၢ်ဖိသ့ၣ်တဖၣ် ပသုတမၤကမၣ်ဘၣ်ကီၢ်ရ့ၣ်ကီၢ်ဆၣ် ပၢပြးအတၢ်သိၣ်တၢ်သီတဂ့ၤအဂီၢ်, ပသးအိၣ်ဃ့ထီၣ်လၢ ပသးအိၣ်ဃ့ထီၣ်လၢကီၢ်ဆၣ် မ့တမ့ၢ်ကီၢ်ရ့ၣ် ကဃုန့ၢ်ပှၤ ပတၢ်ဖံးတၢ်မၤ ဒ်သိးပကပူၤဖျဲးဒီး တၢ်ကွၢ်ဆၢၣ်မဲာ်ကိၢ်ကိၢ်ဂီၤဂီၤသ့ၣ်တဖၣ်အံၤအဂီၢ်န့ၣ်တက့ၢ်. ဆှၢထီၣ်ပှဲၤဒီး တၢ်ဃ့ကညးအါ ပၢၤထံကဝီၤ ထံဖိကီၢ်ဖိ ဘၣ်ဃးဒီးလၢသုးက့ခံတၢ်ဂ့ၢ်တခါန့ၣ် အဝဲကဲတၢ်ဂ့ၢ်ဖးဒိၣ်တခါညါ, အဘၣ်မတၤဒ်အဃိသးလဲၣ်န့ၣ် ထံဖိကီၢ်ဖိန့ၣ် ဟးဃုအီၣ်ဖံးအီၣ်တဘၣ်ဘၣ်, ဒီးဘုဟုနာ်က့တဂ့ၤဘၣ်. လၢအတဘၣ်ဘၣ်အဖီခိၣ်န့ၣ် ထံဖိကီၢ်ဖိန့ၣ် လဲၤဖဲးအီၣ်ဃုာ်ဖဲးအီၣ်သံ, ဒီးလဲၤကျီဒၣ်သ့ၣ်မုၣ်, ဒီးထံဖိကီၢ်ဖိလၢလဲၤကျီသ့ၣ်မုၣ်မ့ၢ်ဂ့ၤ, လဲၤဖဲးအီၣ်ဃုာ်သ့ၣ် အဝဲသ့ၣ်ဖီၣ်ဝဲဒၣ်ခဲလၢာ်ခဲဆ့, ဝံၤန့ၣ်ဖီၣ်ဒၣ်အဖီခိၣ်န့ၣ် မၢပှၤလဲၤယွ့ထီၣ်ကဒါတဂၤန့ၣ် ဃုကလီၢ်, ထံဖိကီၢ်ဖိတနီၤနီၤခီဒ်န့ၣ် ယွ့အီၣ်သးတန့ၢ်ဘၣ်. အါလၢတန့ၢ်ဘၣ်အဃိသတးဒီး ဃ့ထီၣ်ဝဲဒၣ်တၢ်ဃ့ကညးလၢသုးက့ခံ သုးက့ခိၣ်အိၣ်ဒီးကီၢ်ရ့ၣ်ခိၣ်အိၣ်သ့ၣ်တဖၣ်, ဒ်သိးဒီးကဘှါရှဲက့ၤဝဲဒၣ် တၢ်ဂ့ၢ်တၢ်ကျိၤလၢကဲထီၣ်သးဝဲအံၤ, တချုးလၢကမျၢၢ်ထံဖိကီၢ်ဖိသ့ၣ်တဖၣ်က့ၤထီဒါကဒါအခိၣ်အနၢ်ဘၣ်န့ၣ်, ကမျၢၢ်ထံဖိကီၢ်ဖိသ့ၣ်တဖၣ်ဃ့ကညးဒၣ်ခိၣ်နၢ်လၢကဘှါရှဲဝဲဒၣ်တၢ်ဂ့ၢ်လၢကဲထီၣ်သးလၢသုးက့ခံ, သုမ့ၢ်တဘှါရှဲဘၣ်ခီဒုဒီး ဒ်သိးဒီးကမျၢၢ်ဒုတဲပာ်ဝဲဒၣ်ဝံၤလံ, အိၣ်လၢဃဲၤဒုပကဘၣ်ဒီသဒၢပသးလၢဃဲၤ, အိၣ်လၢကွါပကဘၣ်ဒီသဒၢပသးလၢကွါ, အိၣ်လၢသ့ၣ်မုၣ်ဒီးပကဘၣ်ဒီသဒၢပသးလၢသ့ၣ်မုၣ်လီၤ. အဃိသတးန့ၣ်ဒီး ပအဲၣ်ဒိးဒုးသ့ၣ်ညါဘၣ်ဃးဝဲဒၣ် ပထံဖိကီၢ်ဖိကမျၢၢ်ကိးဂၤဒဲး ဒီးပှၤကညီလၢဘၣ်မူဘၣ်ဒါလၢသုးက့ခံလၢအမ့ၢ်ဝဲဒၣ်သုးက့ခိၣ် Augustine မ့ၢ်ဂ့ၤ, သုးရ့ၣ်ခိၣ် ကၠီၤအဲၣ်ဝါ, ကၠီၤအဲၣ်ဝါတဂၤန့ၣ်လီၤနီၤ အတၢ်ဖံးတၢ်မၤ. အဃိန့ၣ်ဒီး ပအဲၣ်ဒိးလၢလီၢ်ခၢၣ်သးသ့ၣ်တဖၣ် ကဘၣ်ကွၢ်ကကွၢ်ထွဲက့ၤဝဲဒၣ် ထံဖိကီၢ်ဖိကမျၢၢ်တၢ်ကီတၢ်ခဲလၢ ပကစၢ်ပှၤကလုာ်ကဒဲကဒဲက့ၤမၤအၢမၤသီကဒါလိာ်သးက့ၤကဒဲကဒဲသ့ၣ်တဖၣ်န့ၣ် ပဆၢမုၢ်လၢ်လၢတၢ်သ့ၣ်တဖၣ်န့ၣ် သုကမၤဘှါရှဲလီၤက့ၤဝဲဒၣ် လၢအဆိလၢအချ့ မ့တမ့ၢ်ဘၣ်ခီဒ်န့ၣ် ကမျၢၢ်ဒီး ခိၣ်နၢ်တၢ်ပၢတၢ်ပြး ဒ်သိးဒီးအဝဲသ့ၣ်ကွဲးဒၣ်လီၤ. တချုးလၢအဝဲသ့ၣ်မၤဟးဂီၤဝဲဒၣ် ခိၣ်နၢ်တၢ်ပၢတၢ်ပြးဒံးဘၣ်န့ၣ် အဲၣ်ဒိးဝဲဒၣ်လၢ ခိၣ်နၢ်ကဘှါရှဲဆိန့ၢ်အဝဲသ့ၣ်န့ၣ်လီၤ. ဒီးဖဲမဟါကလံၤတဘ့ၣ်လၢဘၣ်တၢ်ကွဲးအီၤနာ်က့န့ၣ် ကမျၢၢ်ဒုးတဲဝံၤလံ သုမ့ၢ်တဘှါရှဲ ပကိၢ်ခိးသု ဘၣ်ဆၣ်သနာ်က့ သုမ့ၢ်တဘှါရှဲန့ၢ်ပှၤဘၣ်ခီဒုဒီး ပကစၢ်မ့ၢ်ဘၣ်ဘှါရှဲခီဒုဒီး ပခိၣ်ပနၢ်သ့ၣ်တဖၣ်န့ၣ် ကကဲထီၣ်က့ၤဝဲဒၣ်ပဒုၣ်ပဒါခဲလၢာ်လီၤန့ၣ် ကမျၢၢ်နာ်က့တၢ်ပာ်ဖျါအိၣ်ဝဲဒၣ်ဒ်န့ၣ်လီၤ. လၢတၢ်န့ၣ်အဖီခိၣ်န့ၣ်ဒီး စကဲမူဘၣ်သးတဲဘၣ်သးဝဲဒၣ် သုးက့နွံဘ့ၣ်ကီၢ်ရ့ၣ်နွံဘ့ၣ် ခဲခဲမုၢ်မဆါတနံၤညါအံၤန့ၣ် ပကဘၣ်ဒိးသန့ၤသးလၢပခိၣ်ပနၢ်လၢအတီအလိၤ, ပတဘၣ်ဒိးသန့ၤပသးလၢပခိၣ်ပနၢ်လၢအတတီတလိၤဘၣ်သ့ၣ်တဖၣ်န့ၣ်ဘၣ်. ဘၣ်မတၤဒ်အဃိသတးလဲၣ် ခိၣ်နၢ်လၢအတတီတလိၤဘၣ်သ့ၣ်တဖၣ်န့ၣ် အိၣ်လၢပဝဲဒၣ်ပခိၣ်ပနၢ်လၢအတီအလိၤသ့ၣ်တဖၣ်အကျါအဃိန့ၣ်ဒီး ပခိၣ်ပနၢ်လၢအတီအလိၤသ့ၣ်တဖၣ်န့ၣ် ဟိးတန့ၢ်ဂဲၤတန့ၢ်ဘၣ်. လၢတၢ်န့ၣ်အဖီခိၣ်န့ၣ် ပအဲၣ်ဒိးလၢထံဖိကီၢ်ဖိသ့ၣ်တဖၣ်န့ၣ် ကကၠီၣ်မဲာ်ကၠီၣ်နါ, ဒီးခိၣ်နၢ်လၢမၤန့ၢ်တၢ်လၢအပှၤကလုာ်အဂီၢ်, ဒီးအသးကညီၤက့ၤအပှၤကလုာ်သ့ၣ်တဖၣ်န့ၣ် မ်သုကဆၢထၢၣ်တပူၤဃီလၢကမျၢၢ်ထံဖိကီၢ်ဖိထီဒါသကိးဒၣ် ပှၤကညီခိၣ်နၢ်လၢအမၤဝဲဒၣ်ပယီၤသုးမီၤစိရိၤအတၢ်ဖံးတၢ်မၤ ဟူးဂဲၤဒ်သိးဒီးပယီၤသုးမီၤစိရိၤအလုၢ်အလၢ်သ့ၣ်တဖၣ်န့ၣ်, မ်သုကတြီဆၢသုထံဖိကီၢ်ဖိ, မ်သုကမၤစၢၤသုထံဖိကီၢ်ဖိလၢသုကစၢ်သနၢၣ်ထီၣ်ဝဲန့ၣ်တက့ၢ်. သုတဘၣ်လိၣ်ပျံၤလၢ ယမ့ၢ်မၤတၢ်ဝဲ ယလီၤယလးကလီၤမး သုတလီၢ်ကီၢ်သုလီၤသုလးဘၣ်. အဘၣ်လဲၣ်န့ၣ် တၢ်လၢပမၤလၢပပှၤကလုာ်အဂီၢ်န့ၣ် ပမ့ၢ်ဒိးန့ၢ်ဘၣ်တၢ်တခါ, ပမ့ၢ်မၤတၢ်တခါန့ၣ် ပကဘၣ်ဆိၣ်လိၣ်တၢ်တခါန့ၣ် ပကဘၣ်သ့ၣ်ညါ. ပမ့ၢ်ဘၣ်က့ၤကွၢ်ကဒါက့ၤလၢသုးက့ခံ အဝဲဒၣ်ခိၣ်နၢ်စှၤဒံစှၤဂၤ လၢအဝဲဒၣ် အိၣ်ဒၣ်လၢအဝဲဒၣ်ကီၢ်ရ့ၣ်ဖီလာ်သ့ၣ်တဖၣ်န့ၣ်မ့ၢ်နီၤ, အသးကညီၤဘၣ်အထံဖိကီၢ်ဖိဒီဒူၣ်ဒီထၢလီၤ. ဘၣ်ဆၣ်သနာ်က့အဟူးအဂဲၤတဘူၣ်ဘၣ် အပျံၤတၢ်. အဃိန့ၣ် ပအဲၣ်ဒိးလၢ KNU လီၢ်ခၢၣ်သးနာ်က့န့ၣ် သုတဘၣ်လိၣ်ဆိကမိၣ်လၢကမျၢၢ်ထံဖိကီၢ်ဖိ ကွဲးထီၣ်လံာ်တဘ့ၣ်ဘၣ်တဘ့ၣ်န့ၣ် သုတဘၣ်ပာ်လၢတၢ်ကလီကလးတဂ့ၤ. သုကဘၣ်ပာ်လုၢ်ပာ်ပှ့ၤထံဖိကီၢ်ဖိ, သုကဲခိၣ်ကဲနၢ်သုပာ်လုၢ်ပာ်ပှ့ၤသုထံဖိကီၢ်ဖိမ့ၢ်တသ့ဘၣ်န့ၣ် သုဒုးတၢ်နာ်က့အဘျုးအဖှိၣ်တအိၣ်ဘၣ်. သုတဲလၢသုမၤလၢသုထံကီၢ်ဒီးသုပှၤကလုာ်အဂီၢ်နာ်က့အဘျုးအဖှိၣ်တအိၣ်ဘၣ်. တထူဆါလၢသုမၤဝဲဒၣ်တၢ်လၢသုကစၢ်နီၢ်ကစၢ်တၢ်ဂီၢ်ဘၣ်. ပမ့ၢ်ဘၣ်ကွၢ်ကဒါက့ၤ ခိၣ်နၢ်မုၢ်မဆါတနံၤညါန့ၣ် အမၤတၢ်လၢအကစၢ်ဂီၢ်လဲၤလဲၤလီၤ. အတမၤလၢအထံဖိကီၢ်ဖိအဂီၢ်နီတမံၤမံၤဘၣ်. လၢတၢ်န့ၣ်အဖီခိၣ်န့ၣ် ပထံၣ်ဘၣ်က့ၤဝဲဒၣ်လၢ အဝဲသ့ၣ်အါဒံအါဂၤန့ၣ် ကဲဒိၣ်ကဲထီဝဲဒၣ် ကမျၢၢ်န့ၣ်ဖှီၣ်လီၤနးနမးန့ၣ်လၢအပူၤကွံာ်ဒံး. အဝဲန့ၣ်ဖျါတၢ်ပျီရှဲရှဲလီၤ ဘၣ်လိၣ်တဲလိာ်သးန့ၣ် အလီၢ်တအိၣ်ဘၣ်. အဃိန့ၣ်ဒီး ဘၣ်ဃးဒီးသုးက့ခံတၢ်ဂ့ၢ်, အဝဲဒၣ်တၢ်ကဲထီၣ်သးဝဲအံၤန့ၣ် တမ့ၢ်တၢ်ကလီကလးဘၣ်နီၤ, အကဲဒၣ်တၢ်ဂ့ၢ်ဖးဒိၣ်တခါညါ. ပိာ်မုၣ်ကရၢမ့ၢ်ဂ့ၤ တၢ်ဒီသဒၢ, ပိာ်မုၣ်ကရၢမ့ၢ်ဂ့ၤ တၢ်ဒီသဒၢဝဲၤဝဲၤကျိၤမ့ၢ်ဂ့ၤ, အဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မ့ၢ်ဂ့ၤ, ပာ်သူၣ်ပာ်သးလၢသုပှၤကလုာ်မုၢ်မဆါတနံၤညါန့ၣ် ဘၣ်တၢ်မၤအၢမၤသီလၢ ပဒိၣ်အဲၣ်ဝါ, ဒီးအပှၤသၢဂၤလွံၢ်ဂၤလၢပာ်ဖှိၣ်အသးဒီးမၤအၢမၤသီတၢ်ထံဖိကီၢ်ဖိ တုၤဒၣ်လဲာ်လၢထံဖိကီၢ်ဖိဃုအီၣ်ဃုအီန့ၣ် ဖီၣ်ဝဲဒၣ်န့ၣ် တၢ်လၢပဒိၣ်အဲၣ်ဝါန့ၣ် အထံၣ်လိာ်သးလၢပယီၤသုးမီၤစိရိၤထီဘိ, ထီဘိအဝဲဒၣ်, ထီဘိဒီးထီဘိလီၤ. ဒီးတကးဒံးဘၣ်န့ၣ် အဝဲသ့ၣ်သုးက့ခံန့ၣ် အိၣ်ဒံးလၢ ပြည်သူ့စစ် လီၤ. တၢ်လၢပဒိၣ်အဲၣ်ဝါန့ၣ် အ control ဝဲဒၣ်သုးက့ခံသုးက့ခိၣ်ခဲလၢာ်ခဲဆ့လီၤ. ဘၣ်မတၤဒ်အဃိသတးလဲၣ်န့ၣ် သုးက့ခံသုးက့ခိၣ်န့ၣ် အပာ်ထီၣ်လၢသုးက့ခိၣ်လီၤ. ဘၣ်ဆၣ်သနာ်က့န့ၣ် နလဲၤကွၢ်ဝဲအဟံၣ်အဃီန့ၣ် တၢ်တအိၣ်နီတမံၤမံၤဘၣ်. အိၣ်ဒီးတၢ်အမံၤအိၣ်လၢသုးက့ခိၣ်လီၤ. အဟူးအဂဲၤတန့ၢ်ဘၣ်, မၤတၢ်လၢကစၢ်သးတန့ၢ်ဘၣ်, ဘၣ်ဟဲခီဖျိလၢကၠီၤအဲၣ်ဝါမး အမၤဝဲဒၣ်န့ၣ်လီၤ. သုက့ၤကွၢ်စၢ်သု KNU တၢ်ပၢတၢ်ပြးန့ၣ်, အအံၤခဲခဲအံၤန့ၣ် ပနၢ်ဟူဘၣ်ဒၣ် သုးက့လွံၢ်ခးလံ မတၤဒုခးလံ, သုခးဖဲသုကခး, သုပၢသုထံဖိကီၢ်ဖိမ့မ့ၢ်ဒ်ဒ်အံၤန့ၣ်မး, သုခးနာ်က့သုဘျုး အဝဲဒၣ်အဘျုးအဖှိၣ်တအိၣ်ဘၣ်. အဘၣ်မတၤဒုအဃိသတးလဲၣ်, သုကဒုးတၢ်နာ်က့န့ၣ် အကဲထီၣ်က့ၤဝဲဒၣ် တၢ်ကလီကလီ ပှၤကညီလၢအသံသ့ၣ်တဖၣ်န့ၣ် အကကဲထီၣ်က့ၤကလီကလီလီၤ. ကဲသိးဒီး လါၡိတၢ်လီၢ်န့ၣ် ခဲခဲအံၤန့ၣ် အဝဲဒၣ် အဝဲ ခဲခဲအံၤန့ၣ် ပှၤကညီလၢလဲၤထီၣ်န့ၢ်ဒၣ်လါၡိတၢ်လီၢ်သ့ၣ်တဖၣ်န့ၣ် ဘၣ်ဟ့ၣ်လီၤက့ၤဝဲဒၣ်ပယီၤသုးမီၤစိရိၤလံ. အဘၣ်မတၤဒုအဃိသတးလဲၣ်န့ၣ် ခီဖျိလၢပယီၤတၢ်ဆီၣ်သနံး, ပယီၤဆီၣ်သနံးန့ၣ် တရူးက့ၤဆီၣ်သနံး. အဃိန့ၣ်ဒီး နက့ၤကွၢ်ကဒါသုးက့လွံၢ်ဟီၣ်ကဝီၤမုၢ်မဆါတနံၤညါအံၤ ဟဲကိးလီၤရၢၡါ, ဟဲကိးလီၤဝဲဒၣ် တရူး ဒီးမၤသကိးလၢပယီၤသုးမီၤစိရိၤလၢကမၤထီၣ်ကဘီသန့မတၤဒု အအံၤန့ၣ် ပကထီၣ်တၢ်ဖိတဖျၢၣ်ဘၣ်တဖျၢၣ်န့ၣ် ပပှၤကညီဖိသ့ၣ်တဖၣ်န့ၣ် အကသံ, ပှၤသုးမုၢ်သံၣ်ဘိသ့ၣ်တဖၣ်ကသံ, ကမျၢၢ်သ့ၣ်တဖၣ်န့ၣ် အကသံ. အအံၤတုၤလၢဖိသ့ၣ်တဖၣ်အလီၤခဲလၢာ်ခဲဆ့, ပဝဲဒၣ်ပဟီၣ်ကဝီၤပကစၢ်က့ၤပၢဘၣ်က့ၤလံ, အမ့ၢ်ကဲထီၣ်သးဒ်သိးလါၡိန့ၣ် သုကမၤကဲလဲၣ်. ရၢၡါကဆီၣ်သနံး KNU, ဘံအဝဲဒၣ်ဟ တရူးကဆီၣ်သနံး KNU, ဒီးတကးဒံးဘၣ်န့ၣ် အဝဲဒၣ်ဟ ပယီၤကဆီၣ်သနံး, ပယီၤမ့ၢ်ဆီၣ်သနံးဝဲဒၣ်, တရူးက့ၤဆီၣ်သနံးရၢၡါ, ရၢၡါမ့ၢ်ဆီၣ်သနံးဝဲဒၣ် ပဝဲဒၣ်ပှၤကညီဖီၣ်စုကဝဲၤဖိန့ၣ် တၢ်လီၢ်တၢ်ကျဲလၢပပဒုးန့ၢ်နာ်က့န့ၣ် ပကဘၣ်က့ၤဟ့ၣ်လီၤကဒါကဲသိးလါၡိလီၤ. ပကဘၣ်က့ၤဟ့ၣ်လီၤကဒါကၠီသိးလါၡိလီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ် သုက့ၤဆိကမိၣ်ကဒါစ့ၢ်, နသုမၤတၢ်ပှၤကညီကခဲမၤတၢ်ပၢၢ်ဆၢအလီၢ်ပျံၤလီၢ်ဖုးရၤမး နဘၣ်သးကိၢ်နီၣ်ဆိလၢလၢ အကကဲထီၣ်တၢ်ကလီကလီယဲသိးလါၡိဒံး. လါၡိတၢ်လီၢ်န့ၣ် နဆိကမိၣ်န့ၣ်ပှၤထီၣ်ဝဲဒၣ်န့ၣ် အဝဲဒၣ်ပှၤကညီ အသံစါလီၤ. PDF ဟ့ၣ်လီၤအသးသမူဒီဒူၣ်, ဆ့ဟ့ၣ်လီၤအသးသမူဒီဒူၣ်, ရခၢၣ်ဟ့ၣ်လီၤအသးသမူဒီဒူၣ်. ခဲခဲအံၤန့ၣ် ခီဖျိလၢပယီၤတၢ်ဆီၣ်သနံး, ဝံၤန့ၣ်တရိးက့ၤဆီၣ်သနံးကဒီး မၤသးလီၤကဲအံၤ ကျဲတအိၣ်ဘၣ်. ဘၣ်မနုၤလၢအဘၣ်က့ၤဟ့ၣ်လီၤဝဲဒၣ်လီၤ. အမ့ၢ်တက့ၤဟ့ၣ်လီၤဘၣ်ခီ, အမ့ၢ်တက့ၤဟ့ၣ်လီၤဝဲဒၣ်ဘၣ်သၢပျၢၤခီဒုန့ၣ်ဒီး အဖျါကဒါက့ၤဝဲကဲလီၤ. ပှၤကပံးဝဲဒၣ်အထံဖိကီၢ်ဖိတၢ်အီၣ်တၢ်အီကျဲ, ပှၤကပံးဝဲဒၣ်တၢ်လဲၤထီၣ်က့ၤလီၤကျဲ, ဝဲကဘၣ်ကီဘၣ်ခဲဝဲဒၣ်ကီၢ်ဒီတဘ့ၣ် တၢ်လီၢ်ဒီတတီၤ. အဃိန့ၣ် မၤတဘၣ်နီတကၠိၢ်ဘၣ်. အကဘၣ်ဆၢတဲာ်လၢဘၣ်က့ၤဟ့ၣ်လီၤက့ၤဝဲဒၣ်န့ၣ် အအံၤအဝဲသ့ၣ်က့ၤဟ့ၣ်လီၤလံ. တုၤလၢအဝဲသ့ၣ်က့ၤဟ့ၣ်လီၤဘျီဒ်န့ၣ် အဝဲသ့ၣ်တၢ်ကီတၢ်ခဲအိၣ်ဒီဒူၣ်ဒီထၢနာ်က့န့ၣ် အဝဲသ့ၣ်တဲက့ၤဝဲကဲလီၤ. ပှၤကညီလၢအဃၢၤထံၣ်က့ၤအဝဲသ့ၣ်လၢလၢ ကဲသိးဒီး KBTV တဲဒၣ်န့ၣ် ထံၣ်က့ၤအဝဲသ့ၣ်လၢ ဒုးနာ်က့န့ၣ် ပှၤတဒူၣ်အံၤန့ၣ် ပလဲၤဒုးစၢၤအတၢ်အူဘျီဒုးမၤကဒါပှၤလၢကဒါ တမ့ၢ်ဘၣ်. တၢ်ဆီၣ်သနံးလၢကျဲဘိဘိ ကဲသိးဒီးသုးက့လွံၢ်ခါဆူညါခဲကၢၤန့ၣ် ခဲကဲကဒုးဒၣ် ထံထၣ်ဖိကလီ မတၤဒုးဖိကလီ ဝ့ၢ်မတၤဖိကလီ ဖိကလီထီၣ်ဝဲခဲလၢာ်. မ့ၢ်တုၤလၢလၢပယီၤသုးမီၤစိရိၤမ့ၢ်လီၢ်ကီက့ၤတၢ်တခါခါန့ၣ် အမ့ၢ်ဆီၣ်သနံးဝဲဒၣ်ဘၣ်ဃးဒီးလၢစံးဘှါယဲၢ်ကျဲ ကပံးဝဲဒၣ်တၢ်ဂ့ၢ်တၢ်ကျိၤခဲလၢာ်ခဲဆ့ ကဲကဲန့ၣ် မ့ၢ်အိၣ်ခီဒုန့ၣ် တၢ်လၢ ပမ့ၢ်ဘၣ်ကွၢ်က့ၤ ကမျၢၢ်တအီၣ်ဘၣ်လၢၤဘၣ်, ကမျၢၢ်လဲၤတသ့လၢၤဘၣ်, ပှၤနာ်က့ပစံးဘှါယဲၢ်ဒီးပျိး ပဘၣ်မၤလီၤ, ပဘၣ်ဆၢတဲာ်လၢလၢ လဲၤစဲးထိဒီး NCA ဒီး လဲၤဟ့ၣ်လီၤဒီး ကဟ့ၣ်လီၤကဒါတၢ်လီၢ်လၢလၢပဒုးန့ၢ်ကဒါန့ၣ်ဒီး အကလဲၤသးယဲသိးလါၡိလီၤ. သုးက့လွံၢ်တၢ်ဟၢတၢ်အိၣ်သးန့ၣ် သုးက့မ့ၢ်တနာ်ယၤအိၣ်ခိးကွၢ်ပၠး နသုပှၤကညီန့ၣ် အတၢ်ဆက်သွယ်မှုလၢထံဂၤကီၢ်ဂၤမးတအိၣ်ဝဲလၢကမၤအီၣ်စံးဘှါယဲၢ် နသုပှၤကညီခိၣ်နၢ်န့ၣ် အမၤအီၣ်ဒၣ်ဝဲဒၣ်စံးဘှါယဲၢ်ဖဲလၢအကစၢ်ဒၣ်ဝဲတကွဲးဖိလၢမၤအီၣ်ဝဲဒၣ်န့ၣ်လၢဟံၣ်ဖိဃီဖိအဂီၢ်လီၤဒီး တမ့ၢ်အကဒွးတၢ်လၢအီ ယမ့ၢ်လဲၤမၤလၢထံဂၤကီၢ်ဂၤန့ၣ် ယပှၤကလုာ်နာ်က့ကအီၣ်ဘၣ်က့ၤ, ယမ့ၢ်လဲၤမၤလၢထံဂၤကီၢ်ဂၤန့ၣ် ပှၤတဒူၣ်န့ၣ်နာ်က့ ပှၤကလဲၤထီၣ်လဲၤထီထီၣ်က့ၤ အတဆိကမိၣ်ဝဲ, အဆိကမိၣ်ဒၣ်ဖဲအကစၢ်ဂီၢ်လီၤနထံၣ်ဧါ. အဃိန့ၣ် ဘၣ်ဃးဒီး KNU ခိၣ်နၢ်သ့ၣ်တဖၣ်န့ၣ် အပာ်သးလၢအကဲကရၢမိၢ်ပှၢ်နာ်က့ အတၢ်ဆက်သွယ်လၢထံဂၤကီၢ်ဂၤပဒိၣ်ပပှၢ်အိၣ်ပှဲၤဂၤလဲၣ်. ဟါ, အတၢ်တအိၣ်နီတဂၤဂၤဘၣ်, တအိၣ်ကီၢ်နီတဘ့ၣ်ဘ့ၣ်ဘၣ်. အကလဲၤသူၣ်ထီၣ်အထံအကီၢ်ကဲလဲၣ်, အကအါကိးအီၣ်ဘီမုၢ်စၢဖှိၣ်ကရၢ, အါကိးဝဲကန့ၢ်ဧါ, အါကိးတန့ၢ်ဘၣ်. နအါကိးတန့ၢ်ဘၣ်. နကစၢ်ပှၤကလုာ်မးန့ၣ်တဃူဘၣ်. နကဆိကမိၣ်လၢဘီမုၢ်စၢဖှိၣ်ကရၢကမၤစၢၤနၤ, မၤစၢၤနၤတန့ၢ်နီတခီခီဘၣ်. ဘီမုၢ်စၢဖှိၣ်ကရၢမၤစၢၤပှၤမ့ၢ်န့ၢ်န့ၣ်, ပန့ၢ်ကဒါပထံပကီၢ်လါထုးလံ. ဆီၣ်သနံးပယီၤသုးမီၤစိရိၤလၢဟီၣ်ခိၣ်ဒီတဖျၢၣ်လါထုးလံ. အဃိသတးန့ၣ် ပမ့ၢ်ဘၣ်တဲန့ၣ် ပဝဲဒၣ်ပ KNU ခိၣ်နၢ်မုၢ်မဆါတနံၤညါအံၤန့ၣ် အိၣ်ခိးကသါလၢပှၤနါဒ့ခံအပူၤလဲၤလဲၤလီၤ. ဒွးဝဲဒၣ်လၢပယီၤကဒဲဒၣ်အ့ၣ်လိာ်သးဝံၤလီၤဒ်န့ၣ် ပကက့ၤန့ၢ်ကဒါပထံ federal federal, မတၤဒု federal လဲၣ်. တ federal လီၤသးဘၣ်ယဲၢ်ပူၤန့ၣ်မး သုတၢ်အိၣ်မူသုသကဲးပဝးန့ၣ်, သုမၤတၢ်ဖဲလၢသုမဲာ်ညါလီၤန့ၣ်, သုကလဲၤဒုးန့ၢ်ထံဒုးန့ၢ်ကီၢ်ကဲကဲလဲၣ်, သုက့ၤကွၢ်ဒၣ်လၢသုတၢ်ပၢတၢ်ပြးလၢကညီကီၢ်အပူၤန့ၣ်, သုမၤနၢၤထံဖိကီၢ်ဖိဒ်သိးဒီးမ့ၢ် online မၤနၢၤထံဖိကီၢ်ဖိလီၤ. နသုန့ၣ်သုကဲဒၣ် ဒုတိယအာဏာရှင် လီၤ. သုကဲဝဲဒၣ် ဒုတိယအာဏာရှင် အဃိသတးန့ၣ်, တၢ်လၢသုမၤနၤတလဲၤထီၣ်လဲၤထီနီတခါခါဘၣ်. အိၣ်ကနဲၣ်လၢလၢအဝဲလီၤထုးလီၤဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ် အဂံၢ်အဘါ အတၢ်အီၣ်တၢ်အီကျဲ လဲၤလဲၤလီၤ. သုက့ၤကွၢ်လီၤကဒါစါကွၢ်သုတၢ်ဖံးတၢ်မၤ စးထီၣ်လၢလၢကွဲၤထူဝ့ထီၣ်, စးထီၣ်လၢမူထူစ့ဖိထီၣ်တုၤလၢကွဲၤထူဝ့အစိၤန့ၣ်, ကရၢခိၣ်သ့ၣ်တဖၣ်န့ၣ် မၤမတၤဒ်လဲၣ်. မၤန့ၢ်ဝဲပယီၤတၢ်မၤ, မၤအီၣ်ဝဲဒၣ်ကစၢ်တၢ်အီၣ်တၢ်အီ, မၤဝဲဒၣ်အကစၢ်ထံဖိကီၢ်ဖိ အကစၢ်ဟံၣ်ဖိဃီဖိအဂီၢ်, ထံဖိကီၢ်ဖိအလီၤဒိလီၤဝံၤ သုတဘၣ်မုၢ်လၢ်လၢပှၤတဒူၣ်အံၤန့ၣ်, အဒုးပယီၤဖိလီၤဖဲကလီၤ, သုကက့ၤပၢဘၣ်သုတၢ်လီၢ်တၢ်ကျဲန့ၣ် ဆိကမိၣ်တက့ၢ်. မ့ၢ်အီၤလဲၤကဒိးလီၤဝဲဒၣ်အဖိတဖျၢၣ်ဘၣ်တဖျၢၣ်, ဘၣ်ဆၣ်သနာ်က့လၢခံကတၢၢ် မ့ၢ်အီၤလဲၤကမၤဝဲကဲလဲၣ်. မ့ၢ်အီၤလဲၤကက့ၤဆီၣ်သနံးဝဲဒၣ်ဒ်သိးဒီးလၢ မ့ၢ်အီၤလဲၤဆီၣ်သနံးဝဲဒၣ် လါၡိတၢ်လီၢ်န့ၣ်လီၤ. လါၡိတၢ်လီၢ်န့ၣ် ခီဖျိလၢမ့ၢ်အီၤလဲၤတၢ်ဆီၣ်သနံးဝဲန့ၣ်တရူးဒီး ပဝဲနာ်က့ခဲကနံၣ်န့ၣ် ပကက့ၤကဲထီၣ်ကဒါကဲန့ၣ်လီၤ. ပကဘၣ်က့ၤဟ့ၣ်လီၤကဒါလၢပယီၤသုးမီၤစိရိၤအစုပူၤညီညီကလဲာ်. ဘၣ်လဲၣ်, ဃုထၢတၢ်တအိၣ်ဘၣ်, no choice. နဃုထၢကျဲမ့ၢ်တအိၣ်ဘၣ်န့ၣ် ကျဲလၢအကကဲဘျုးလၢနထံဖိကီၢ်ဖိအဂီၢ်တခါန့ၣ် နကဘၣ်ဃုထၢလီၤ. အဃိန့ၣ် လါၡိခိၣ်နၢ်န့ၣ် ဃုထၢက့ၤဝဲဒၣ်လၢအထံဖိကီၢ်ဖိ အကလီၤသးကိၢ်လၢအထံဖိကီၢ်ဖိကလီၤဒိလီၤဝံၤအဃိသတးန့ၣ် ဃုထၢလၢက့ၤဟ့ၣ်လီၤက့ၤဝဲတၢ်လီၢ်လၢ ဒုးန့ၢ်ဝဲဒၣ်န့ၣ်, န့ၣ်ပှၤသံပှဲၤကထိလဲၣ် တၢ်လီၢ်တခါန့ၣ်, ပှၤလဲၤခးန့ၣ် ပှၤတဒူၣ်အံၤန့ၣ် မၤဟးဂီၤတၢ်ပၢၢ်ဆၢတကးဒီး မၤယံာ်ထီၣ်တၢ်ပၢၢ်ဆၢ မၤဝံၤတၢ်မံၤလီၤ. အအံၤအဲၣ်စ့ဝါလဲၤခးလၢကၠိဒိန့ၣ်, ပှၤကညီကအိၣ်လၢ 2000, 3000 ညါ ပှၤထီၣ်တၢ်လီၢ်တခါန့ၣ်, အဝဲဒၣ်ထွံၣ်လၢ်ယီၤတဒုန့ၣ် အသ့ၣ်ညါမတၤဒ်လဲၣ်. လၢပှၤတထီၣ်ဘၣ်ခါန့ၣ် ပသ့ၣ်ညါပာ်လၢထုးလံ. နဟါ, နတလိၣ်ပာ်ဒိၣ်ပာ်ထီလီၤနသးလၢ ပှၤလဲၤဝဲလီၤ မြို့ လံ ဝဲလဲၤ, ကဲသိးဒီးနသုတဒူၣ်န့ၣ်မး, ပှၤလဲၤဝဲလီၤလၢ မြို့ မတၤဒု မြို့ မြို့ သ့ထီၣ်ဝဲ သု KNU တၢ်ဖံးတၢ်မၤတဒူၣ်န့ၣ် သုမၤအိၣ်မဲာ်လၢကမျၢၢ်ကျါအီၤလီၤ. သုမၤန့ၣ် တဘၣ်တပူၤဘၣ်န့ၣ် ကမျၢၢ်တတဲသုဘၣ်ခီ. ပှၤကွၢ်လၢသုဘၣ်သးဒုးဒုး, သုဘၣ်သးအိၣ်အိၣ်, ပှၤကွၢ်ကဲဒိးက့ၤသုယဲသိးကးတိအီၤလီၤ နဟါ, သုတသ့ၣ်ညါလီၤသုသးဘၣ်. နက့ၤကွၢ်သုးက့ဃု, နလဲၤတမိုင် casino တဖျၢၣ်, နလဲၤတမိုင် casino တဖျၢၣ်, နလဲၤတမိုင် casino တဖျၢၣ်. ဝံၤန့ၣ်ဟီၣ်ခိၣ်ကပ့ၤန့ၣ် ဟးပှ့ၤဃ့ပှ့ၤအတၢ်ဃ့ပှ့ၤအတၢ်ဃ့ပှ့ၤမ့ၢ်တန့ၢ်ဘၣ်န့ၣ် သ့ဝဲ. သုးက့ယဲၢ်ဒီး ဟးလူၤတ့ထီၣ် မတၤဒုကျဲ မတၤဒုကျဲဝံၤလီၤန့ၣ် ဟးကိးဝဲဒၣ်ကမျၢၢ် ဟံၣ်ခိၣ်တဖျၢၣ်န့ၣ် ယဲၢ်မၢယဲၢ်မၢ. အအံၤသုးက့ခံဒီး ပှၤဟးထၢ, ပှၤဟးလူၤကျီသ့ၣ်မုၢ်ဝၣ်မုၢ်လီၤန့ၣ် လဲၤဖီၣ်ဝဲ. အန့ၣ်သုဒုးတၢ်နာ်က့န့ၣ် ယသ့ၣ်ညါလံ. တမ့ၢ်လၢသုဒုးတၢ်ဝံၤဘျီဒုး သုကန့ၢ်သုထံသုကီၢ်သုကပၢဘၣ်. ခဲခဲခီဖျိလၢပယီၤကဒဲကဒဲအ့ၣ်လိာ်သးခးလိာ်သးအဃိန့ၣ် သုဘၣ်မၤပျးဘၣ်ညီခီလီၤ. အအံၤသုးက့လွံၢ် ဟးဃုထၢသုး, တုၤလၢပှၤတဲလၢပှၤကမျၢၢ်ထံဖိကီၢ်ဖိကအုကကွါဘျီဒုန့ၣ် ကၠီၤအဲၣ်နၤလၢကၠီၤဖိလ့က့ၤညံကဒါလၢ တမ့ၢ်ပဃုထၢသုးဘၣ်. ပကွၢ်လၢပှၤသးမ့ၢ်အိၣ်မးလီၤ. မ့မ့ၢ်ကဲန့ၣ် ကမျၢၢ်တဂၤမးတကံၢ်ကအိၣ်ဘၣ်. ပှၤတဒူၣ်န့ၣ်မး အတဲတၢ်မ့ၢ်တၢ်တီတသ့ဘၣ်. သုးက့တၢထၢသုးဒုလၢညါခါလံၤလံၤလီၤ. သုးက့ယဲၢ်ထၢသုးဒုလၢညါခါလံၤလံၤလီၤ. သုးက့ဃုနာ်က့ထၢ, သုးက့လွံၢ်တထၢသုးနီတခီခီဘၣ်. နကွၢ်စၢ်ဝဲအံၤ သုးက့လွံၢ်ထီၣ်ထံထၣ်ဖိန့ၣ် PDF ပာ်အဂၤပှဲၤကယၤလဲၣ်ဒီး KNLA ပာ်အဂၤပှဲၤဂၤလဲၣ်. ပမ့ၢ်ဘၣ်တဲန့ၣ် PDF ဟဲဟ့ၣ်လီၤအသးသမူဒီဒူၣ်ဒီထၢလၢပဝဲဒၣ်ပှၤကညီကီၢ်အံၤ, ပဝဲဒၣ်ပှၤကညီခိၣ်နၢ်န့ၣ် သးကိးနီၢ်ဆိလၢပယီၤကသံကလၢာ်ဒံး, တၢ်ပသးဖျါလၢဖီၣ်စုကဝဲၤလံဒီး မ့ၢ်တခးဘၣ်, ပှၤခးမ့ၢ်တခးပဝးခံဘၣ်ခီဒီး အတဂ့ၤဘၣ်. ဒီးလၢပှၤသုးဖိကျါနာ်က့လၢအဘၣ်သးခးတၢ်ဒီး အိၣ်ဒီးက့အဃိသတးန့ၣ် အဝဲသ့ၣ်မၤဝဲတဘၣ်ဘၣ်ဒီး ဘၣ်မၤနၢ်စိၤမၤပၢ်ပျးသးယဲန့ၣ်လီၤ. အဝဲန့ၣ် KNU ခိၣ်နၢ်တၢ်ဖံးတၢ်မၤ, မ့မ့ၢ်လၢပှၤသုးဖိန့ၣ်မ့ၢ် အသူၣ်ဆူၣ်သးဆူၣ်လၢခးတၢ်န့ၣ် ဝဲဒၣ်ပှၤ 100% ပတူၢ်လိာ်လီၤ. မ့မ့ၢ်လၢခိၣ်နၢ်လၢအသးပူၤလၢကမၤ ပဖျိးဝဲဒၣ်ပယီၤသုးမီၤစိရိၤလၢကညီကီၢ်စဲၣ်အပူၤ ကညီကီၢ်အပူၤန့ၣ် ကိၢ်ဂီၤဝဲလဲလိာ်သးကိၢ်လၢပယီၤကသံလၢာ်. မုၢ်တနံၤလၢပှၤကညီမ့ၢ်က့ၤပၢက့ၤအထံအကီၢ်ခီဒုန့ၣ် ဘၣ်မတၤဒုအဃိသတးလဲၣ်. အဝဲသ့ၣ်တအီၣ်ဘၣ်လၢၤဘၣ်. အဃိန့ၣ် အဝဲသ့ၣ်ဘၣ်မၤဝဲဒၣ်တၢ်ပၢဆှၢကဲကဲအံၤလီၤ. မၤဝဲဒၣ်လၢ အီၣ်ဘၣ်တအီၣ်ဘၣ် အီၣ်ဘၣ်တအီၣ်ဘၣ်ယဲန့ၣ်ဒံးဧါ. အဝဲန့ၣ်ကရၢမိၢ်ပှၢ်အတၢ်အိၣ်မူ ပဒိၣ်လၢကရၢမိၢ်ပှၢ်သ့ၣ်တဖၣ်န့ၣ် အတၢ်ဖံးတၢ်မၤ မှံသၣ်တကံလိဒၣ်လဲာ် ထၢတၢ်ခိတၢ်သွဲသ့. လံၣ်တဒုအီၤဒီး ထၢတၢ်ခိတၢ်သွဲသ့. အန့ၣ်ပှၤလဲၤမၤလဲၤ, ပှၤမၤလဲၤထီၣ်လဲၤထီ, ပှၤထံဖိကီၢ်ဖိဧါ. ဟါ, ပမ့ၢ်ဘၣ်က့ၤကွၢ်ကဒါက့ၤအဝဲသ့ၣ်အတၢ်အိၣ်မူန့ၣ်မး မ့ၢ်အီၤလဲၤတၢ်အိၣ်မူမးန့ၣ် ကိးညါနမးကွဲၤထူဝ့တၢ်အိၣ်မူကၢတလၢာ်, ပဒိၣ်အဲၣ်ဝါတဂၤန့ၣ်မးရၤဒီး ဟးထၢတၢ်ခိတၢ်သွဲန့ၣ် ကိးထီၣ်လၢအဒံၣ်အဖိခဲလၢာ်ခဲဆ့ ဟးထၢတၢ်ခိတၢ်သွဲ အီစကဲမူတဲအါဒၣ်လၢပှၤထၢသုး, မ့ၢ်ဒိးဒၣ်လၢထံကီၢ်ဒီးပှၤကလုာ်အဂီၢ်န့ၣ် မတဂၤမးတတဲဘၣ်. ဝဲအံၤတမ့ၢ်လၢဒိးဒၣ်လၢထံကီၢ်ဒီးပှၤကလုာ်အဂီၢ်က့ၤဘၣ်. သုဒီသဒၢဝဲဒၣ်သုကစၢ်စံးပှၤယ့တဒူၣ်န့ၣ်လီၤဒီး သုထၢသုးနာ်က့အဘျုးအဖှိၣ်မတၤဒုလီၤ. ဟါ ပှၤမ့ၢ်တလဲၤအီၤဘၣ်ဟ့ၣ်လၢက့, နကွၢ်စၢ်လၢသုးက့ယဲၢ်လၢညါခါန့ၣ်ဒံးဧါ, ဖဲမုၢ်ဂၤတဂၤတဲလီၤဝဲဒၣ်န့ၣ် ပှၤဃ့ဝဲဒၣ်ခံကလီၢ်န့ၣ်, တုၤလၢအမုၢ်ဂၤတဂၤတဲလီၤဝဲဒၣ်ဘျီဒ်န့ၣ်, ခိၣ်နၢ်လၢတၢ်ဖီခိၣ်တဖၣ်ကျဲၤန့ၢ်က့ၤဝဲဒၣ်, တလိၣ်ဟ့ၣ်က့လၢၤဘၣ်, မ့ၢ်သိၣ်လိဒၣ်န့ၣ်န့ၣ်လီၤ. အခီၣ်ထံးပှၤကမၤကဲန့ၣ်လီၤတန့ၢ်ဘၣ် ဘၣ်ဟ့ၣ်က့. အဃိန့ၣ် တဲသုကမျၢၢ်ထံဖိကီၢ်ဖိ သုအိၣ်လၢထံလီၢ်ကီၢ်ပူၤကိးဂၤဒဲး, သုတဘၣ်လိၣ်အနၢ်သုခိၣ်သုနၢ်ဘၣ်. ဒ်သိးဒီးခိၣ်နၢ်တၢ်ခွဲးတၢ်ယာ်အိၣ်န့ၣ် နသုတၢ်ခွဲးတၢ်ယာ်အိၣ်လၢလၢပှဲၤပှဲၤလီၤ. တၢ်ခွဲးတၢ်ယာ်လၢသုဒိးန့ၢ်ဘၣ် သုကြၢးန့ၢ်ဘၣ်န့ၣ်, သုမ့ၢ်လီၢ်ကီၢ်သုထံသဘျ့ကီၢ်သဘျ့ သုမ့ၢ်လီၢ်ကီၢ်သုခိၣ်သုနၢ်လၢအဂ့ၤန့ၣ်, သုမ့ၢ်တသူသုဖးဝဲဘၣ်န့ၣ်, ခိၣ်နၢ်လၢအတလဂ့ၤဘၣ်သ့ၣ်တဖၣ်န့ၣ်, အကအိၣ်မူဒီးနသု. အကအိၣ်မူဒီးနသု, တစိၤလၢသုသးန့ၣ် တဃၣ်ညါန့ၣ် သုတပူၤဖျဲးလၢပယီၤသုးမီၤစိရိၤ အစုဒုၣ်တီၤလိာ်ဖးလၢ်နီတခီခီဘၣ်. တိၢ်နီၣ်ဃာ် သုမ့ၢ်က့ၤကွၢ်ကဒါက့ၤ ကွဲၤထူဝ့အတၢ်ဟူးတၢ်ဂဲၤ, ကၠီၤအဲၣ်နၤအတၢ်ဟူးတၢ်ဂဲၤ, ကၠီၤဖိလ့အၢသံတၢ်ဆိကမိၣ်လၢဆိကမိၣ်လၢကမၤအၢမၤသီတၢ်န့ၣ် တၢ်ဟူးတၢ်ဂဲၤ, တစိၤလၢသုသးသုတပူၤဖျဲးလၢပယီၤသုးမီၤစိရိၤ အတၢ်မၤအၢမၤသီနီတခီခီဘၣ်. ကဲသိးဒီးလၢပှၤကညီတနီၤနီၤလၢဟးတီဆါအီၤဝဲဒၣ် federal တဒူၣ်န့ၣ်, ပှၤတဒူၣ်န့ၣ် တသ့ၣ်ညါပှၤကလုာ်အပိာ်မုၣ်ပိာ်ခွါ သုးမုၢ်သံၣ်ဘိအတၢ်လဲၤခီဖျိဘၣ်. အဝဲသ့ၣ်မ့ၢ်ထံၣ်ဒၣ်ပှၤကညီမုၣ်လၢညါခါဘၣ်တၢ်ဖီၣ်ဆူၣ်အီၤလၢ ပယီၤသုးမီၤစိရိၤန့ၣ်, ဖီၣ်ဆူၣ်ဝံၤန့ၣ် ပှၤမၤသံန့ၣ် အန့ၣ်န့ၣ် ပကြၢးလဲၤမၤဒံး federal လၢအဝဲသ့ၣ်ဒံးဧါ. ပတကြၢးထီဒါအဝဲသ့ၣ်ဒူဒူဒီးအိၣ်လၢပကစၢ်ဒၣ်ဝဲနီၢ်ကစၢ်တၢ်ပၢလီၤသးယၤ. ဟါ, ပှၤတီဆါအီၤ federal တဒူၣ်န့ၣ်မ့ၢ် နမ့ၢ်ဘၣ်တဲန့ၣ်, ခီဖျိလၢအသးပ့ၤနီၣ်ကွံာ် အပှၤကလုာ်အတၢ်ကီတၢ်ခဲအဃိသတးန့ၣ် ဟးတီဆါအီၤဒၣ် federal. အအံၤသုးက့နွံ လၢ 103 န့ၣ် သူၣ်ထီၣ် casino လၢအသီ ခဲခဲအံၤန့ၣ်မ့ၢ် ပှၤဒုးတၢ်တကပၤန့ၣ်ဒုး, သူၣ်ထီၣ် casino တကပၤန့ၣ် သူၣ်ထီၣ် casino. အန့ၣ်န့ၣ် သုဆိကမိၣ်ပၠးစါ, ပှၤမၤတၢ်လၢသုဂီၢ်ဧါ. ပှၤမၤဟးဂီၤပၠးနီၢ်ဆိန့ၣ် သုသူးသ့ၣ်လၤကပီၤလၢသုကဲဒၣ်ကညီကလုာ်ဒံးမး. ပှၤဒ်အဂၤတဲဝဲဒၣ်လၢ BGF န့ၣ်တဂ့ၤဘၣ်, DKBA တဂ့ၤဘၣ်, PC တဂ့ၤဘၣ်. ဘၣ်ဆၣ်သနာ်က့န့ၣ် အတထီဒါဝဲဒၣ်ဘၣ်. အလဲၤထီဒါလီၤဆီဒၣ်လၢကီၢ်သူလ့ၤသုးမုၢ်ဒိၣ်တဖု. အါန့ၣ်န့ၣ် သုကဘၣ်သ့ၣ်ညါလၢသု KNU ခိၣ်နၢ် အတၢ်ပာ်သူၣ်ပာ်သးန့ၣ်မ့ၢ်ဝဲဒၣ် အတလီကီက့ၤအထံသဘျ့ကီၢ်သဘျ့ဘၣ်. အမ့ၢ်လီကီက့ၤအထံသဘျ့ကီၢ်သဘျ့န့ၣ် ပှၤလၢအကြၢးဆီၣ်သနံးမး တဆီၣ်သနံးဝဲဒၣ် ဘၣ်လဲၤဘၣ်လဲၤဆီၣ်သနံးလီၤလီၤဆီဆီလၢပှၤကညီလၢအတမၤလၢပယီၤဘၣ်တဖုန့ၣ် အဝဲန့ၣ်ဖျါရှင်းရှင်းလီၤ. ဖျါဝဲဒၣ်လၢမနုၤလဲၣ်န့ၣ် ဖျါလၢပှၤကညီလၢအဘၣ်သးကဲဒၣ်ပယီၤကုၢ်. KNU န့ၣ် ကကဲကဲပယီၤကုၢ်လံ. အတသ့ၣ်ညါလီၤအသးဒံးဘၣ်. ကမျၢၢ်အါဒံအါဂၤ တူၢ်ဘၣ်ဝဲဒၣ်သ့ၣ်ညါဝဲဒၣ်လံ. အဝဲသ့ၣ်ကစၢ်န့ၣ်ပာ်ထီၣ်ထီသးဒံးလီၤ. အဆဲးမံသးဒံးလီၤ. နကိးဂဲၤဆၢထၢၣ်နာ်က့တဂဲၤဆၢထၢၣ်ဘၣ်. ဘၣ်ဃးဒီးသုးက့ခံခိၣ်နၢ်တၢ်မၤအၢမၤသီထံဖိကီၢ်ဖိန့ၣ် ဘၣ်ဃးဒီးသုးက့ခံခိၣ်နၢ်မၤအၢထံဖိကီၢ်ဖိန့ၣ်, တမ့ၢ်လၢထံဖိကီၢ်ဖိတီၢ်ထီၣ်ဝဲဒၣ်ခဲခဲအံၤဘၣ်. ထံဖိကီၢ်ဖိတီၢ်ဒၣ်အဘျီလၢအဘျီလံ. ဘၣ်ဆၣ်သနာ်က့ လီၢ်ခၢၣ်သးထံန့ၣ်ဂ့ၢ်ဝီဘၣ်, တသမံသမိးဘၣ်, တဃုသ့ၣ်ညါဘၣ်, ပာ်သံဝဲဒၣ်ကမျၢၢ်ထံဖိကီၢ်ဖိဒ်န့ၣ်လီၤ. အါန့ၣ်သုကတဲလၢယမၤလၢယထံကီၢ်ဒီးယပှၤကလုာ်အဂီၢ်, ယမၤဒၣ်အံၤလၢယထံဖိကီၢ်ဖိအဂီၢ်, နသုထၢတၢ်ခိတၢ်သွဲ, သုမၤဒိၣ်ထီၣ်ထီထီၣ်ထံဖိကီၢ်ဖိနီတမံၤမံၤဘၣ်. This girl talk about hate speech between Karen people. Motherfucker. နတဘၣ်သးကနၣ်န့ၣ် ကနၣ်တဂ့ၤ. ယတဲတၢ်မ့ၢ်တၢ်တီ, နသုကွၢ်ပၠးစၢ်ကွၢ်, ခဲခဲအံၤန့ၣ် သုးက့ယဲၢ်မ့ၢ်ဟူးမ့ၢ်ဂဲၤန့ၣ် အပလီၢ်အသးတစဲးတမှဲး ခီဖျိလၢတၢ်ကစီၣ်သန့အိၣ်လၢထံချၢကီၢ်ချၢ, ဒီး တဘျီခီန့ၣ် ပှၤကညီလၢအိၣ်လၢထံချၢကီၢ်ချၢတဲလီၤတၢ်အဃိသတးန့ၣ် အကမၤတၢ်ပှဲၤမံၤလဲၣ်န့ၣ် အဝဲသ့ၣ်ကွၢ်ဝဲဒၣ်, သးကိၣ်လၢပှၤကတဲဝဲသ့ၣ်, ခီဖျိလၢပတဲတၢ်အဃိအံၤမး ပကမျၢၢ်န့ၣ် တူၢ်ဘၣ်တၢ်ထဲထဲအံၤဒဲးလီၤ. မ့တမ့ၢ်လၢပတဲတၢ်ဘၣ်န့ၣ် ကမျၢၢ်တဒူၣ်န့ၣ်န့ၣ် နတလိၣ်တဲလၢၤဘၣ်. နီၢ်နီၢ်န့ၣ် ကမျၢၢ်တၢ်ဂ့ၢ်တၢ်ကျိၤ ကမျၢၢ်ဘၣ်ရှဲလၢကီၢ်ရ့ၣ်ကီၢ်ဆၣ်, ကမျၢၢ်ရှဲတဘူၣ်ဘၣ်, ဘၣ်ပျံၤဘၣ်အဝဲသ့ၣ်, တဲတၢ်တဘူၣ်ဘၣ်, ဘၣ်ပျံၤဘၣ်အဝဲသ့ၣ်, လၢမနုၤလဲၣ်, ခီဖျိလၢခိၣ်နၢ်န့ၣ်ကဲအာဏာရှင်, ခိၣ်နၢ်န့ၣ် တအဲၣ်အထံဖိကီၢ်ဖိဘၣ်အဃိန့ၣ် ထံဖိကီၢ်ဖိဘၣ်ပျံၤကဒါအီၤ. တၢ်လၢပကဲခိၣ်နၢ်န့ၣ် ပှၤတလိၣ်ပျံၤပှၤဘၣ်. တၢ်လၢပကဲသရၣ်န့ၣ် ပပျဲၢ်တဘၣ်ပျံၤပှၤဘၣ်. ကဘၣ်ပာ်ကဲပှၤ. နမၤ KNU ခိၣ်နၢ်ခဲအံၤန့ၣ် မ့ၢ်လဲၤလၢနမဲာ်ညါန့ၣ် မ့ၢ်သုးခိၣ် မ့ၢ်သုးခိၣ် မ့ၢ်သရၣ်, အက့ၤလီၢ်ခံန့ၣ် ပှၤတဲအီၤဝဲသ့ၣ်ဂ့ၤလီၤ. အဘၣ်လဲၣ်. အဝဲန့ၣ်န့ၣ် ပှၤပျံၤအဝဲသ့ၣ်အီၤ တမ့ၢ်ပှၤပာ်ကဲအဝဲသ့ၣ်ဘၣ်. လၢအဝဲသ့ၣ်ကစၢ်ကျိၤကျါန့ၣ် ပှၤအဝဲသ့ၣ်ကစၢ်န့ၣ်ဖးန့ၢ်, ညီဝဲလဲၣ်. ကဲသိးကွဲၤထူဝဲလဲၤလီၤဝဲလၢတၢ်လီၢ်တတီၤတီၤ, ပှၤကွၢ်လၢအမဲာ်သၣ်ဝဲကတဲလီၤနံၤနာ်က့, အလီၢ်ခံန့ၣ် ပှၤကဆဲးဝ့ၤခိၣ်ဆဲးဝ့ၤခီဘၣ်သးတီၢ်သံဒၣ်ဒံး. ကဲခိၣ်ကဲနၢ်တမ့ၢ်ကဲလၢထံဖိကီၢ်ဖိအဂီၢ်, ကဲခိၣ်ကဲနၢ်ကဲလၢကစၢ်ဒၣ်ဝဲတၢ်ဘၣ်ဘျုးအဂီၢ်တကးဒံးဘၣ်န့ၣ်, မၤအၢမၤသီထံဖိကီၢ်ဖိကမျၢၢ် ကိးမံၤကိးက့ဒဲးလီၤ. အဃိန့ၣ် ပမ့ၢ်ဘၣ်က့ၤကွၢ်ကဒါက့ၤဝဲဒၣ် KNU ခိၣ်နၢ်တၢ်ဖံးတၢ်မၤလၢမုၢ်မဆါတနံၤညါအံၤန့ၣ်, တမ့ၢ်လၢအမၤန့ၢ်က့ၤအထံသဘျ့ကီၢ်သဘျ့ဘၣ်. အဒုးအိၣ်မ့ၢ်, အမၤသံကမျၢၢ်, အမၤသံသုးမုၢ်သံၣ်ဘိလီၤ. နသုက့ၤကွၢ်ကဒါ အမ့ၢ်တမၤသံကမျၢၢ် မ့ၢ်တမၤသံသုးမုၢ်သံၣ်ဘိဘၣ်န့ၣ်, မ့ၢ်ကမၤန့ၢ်က့ၤထံသဘျ့ကီၢ်သဘျ့လိၤလိၤန့ၣ်, တၢ်ဖံးတၢ်မၤလၢအဝဲသ့ၣ်မၤဝဲဒၣ်မုၢ်မဆါတနံၤညါအံၤ, တၢ်ဟူးတၢ်ဂဲၤလၢအဝဲသ့ၣ်ဟူးဝဲဒၣ်မုၢ်မဆါတနံၤညါအံၤန့ၣ်, ဟူးဝဲတဘူၣ်ဘၣ်, မၤဝဲတဘူၣ်ဘၣ်, ဒီးတၢ်မၤလၢမၤဝဲနာ်က့န့ၣ်, မၤဝဲဖျိဖျိဖျါဖျါဘူး, ဘၣ်မနုၤအဃိသတးလၢခဲခဲအံၤန့ၣ်, မၤဝဲဖျိဖျိဖျါတဘူၣ်ဘၣ်လဲၣ်. အဝဲသ့ၣ်လံၣ်အီၣ်တၢ်အဃိန့ၣ်, အအိၣ်ဒီးတၢ်ခူသူၣ်အဃိန့ၣ်, မၤဝဲဖျိဖျိဖျါဖျါတဘူၣ်ဘၣ်. အဃိသတးန့ၣ်ဒီး, ကဲသိးဒီးကၠီၤလၢယီၤသ့ၣ် ကရဲဟံရိၤသ့ၣ်န့ၣ်, KNU ခိၣ်နၢ်လၢတပံတကၠီၣ်ဘၣ်တဒူၣ်န့ၣ် တဂၤခံဂၤကဆၢထၢၣ်လၢအဝဲသ့ၣ်, ကမျၢၢ်ဆၢထၢၣ်လၢအဝဲသ့ၣ်န့ၣ် ပှဲၤဒူၣ်ပှဲၤထၢလဲၣ်. အတၢ်ကဆၢထၢၣ်လၢအဝဲသ့ၣ်လၢအအိၣ်ဒၣ်လၢ အဝဲ KNU ခိၣ်နၢ်အဒံၣ်အဖိတဒူၣ်န့ၣ်လီၤသၢ ခဲခဲအံၤ ကမျၢၢ်တၢ်ကီတၢ်ခဲလၢသုးက့ယဲၢ် သုးက့သၢ သုးက့ခံ တမ့ၢ်လၢပယီၤသုးမီၤစိရိၤ အတၢ်အၢတၢ်သီဘၣ်. အကစၢ်ခိၣ်နၢ်ကညီခိၣ်နၢ်န့ၣ်လီၤ. မၤအၢမၤသီအဝဲသ့ၣ်, မၤနးမၤဖှီၣ်အဝဲသ့ၣ်. ဝဲဒၣ်ဖဲတဲတၢ်မ့ၢ်တၢ်တီလီၤ. ပတတဲတၢ်လံၣ်တၢ်လီဘၣ်. ဘၣ်ဃးဒီးလံာ်လၢအကွဲးဒၣ်နာ်က့ ပဃုသ့ၣ်ညါဝဲဖးလီၤလီၤ. အဃိန့ၣ် သုကက့ၤ ပှၤကညီတနီၤ KTLA ကလီၤမၢ်ကလီၤမၢ် ယကတဲသု, KTLA သ့ၣ် ပှၤကညီလၢအတဲဟးဂီၤသုလၢ social media အဃိန့ၣ် ပျးမဲာ်သၣ်တဘူၣ်နီတဂၤဘၣ်. လီၤအဲၣ်ဖီပျးမဲာ်သၣ်ဘူးဧါ. Facebook အခီၣ်တူာ်သၢဖျၢၣ်လွံၢ်ဖျၢၣ်န့ၣ် အဘၣ်ဟးသီ computer ကလုာ်လီၤ. အပာ်ဖျါကစၢ်ကလုၢ်ဘူးဧါ, တဘူၣ်ဘၣ်. အဃိန့ၣ် သုတၢ်ဖံးတၢ်မၤအိၣ်န့ၣ် မၤခီ. နသုပှၤကလုာ်လၢ KNLA, နသုပှၤကလုာ်လၢ KNLA, KNDO ကမျၢၢ်လၢထံလီၢ်ကီၢ်ပူၤလၢကီၢ်သူလ့ၤကျါန့ၣ် ဆၢထၢၣ်လၢနသုဒီဒူၣ်, သုတလိၣ်သးဆံးဘၣ်. ဘၣ်မတၤဒ်အဃိသးလၢယဲယသးတဆံးဘၣ်လဲၣ်န့ၣ် ယသ့ၣ်ညါတၢ်အိၣ်သး. ပှၤဆၢထၢၣ်လၢပှၤလၢပကလဲၤလၢ DC န့ၣ် ဒီဒူၣ်, ကမျၢၢ်ထံဖိကီၢ်ဖိလၢဆၢထၢၣ်လၢထံသဘျ့ကီၢ်သဘျ့ဒီဒူၣ်, တကးဒံးဘၣ်န့ၣ် KNLA, KNDO ဆၢထၢၣ်လၢပှၤဒီဒူၣ်, ပှၤတဒူၣ်န့ၣ် တလီကီဝဲဒၣ်လဲၤအိၣ်လၢပယီၤသုးမီၤစိရိၤအဖီလာ်ဘၣ်, တလဲၤကဲပယီၤကုၢ်ဘၣ်. ခဲခဲအံၤန့ၣ် ပလီၢ်သုသး, တၢ်အိၣ်ဖှိၣ်သရၣ်တဂၤ ဟဲတုၤလၢ Minnesota လံနီၤ. အမါန့ၣ်မၤဒၣ် NUG အတၢ်ဖံးတၢ်မၤ ကဲပှၤကညီလီၤ. ဟဲတုၤလၢ Minnesota လံ. အဃိန့ၣ် ပှၤကညီဖိပလီၢ်သုသး, သုတဘၣ်မၢပှၤ brainwash နသုဘၣ်. ပှၤတဒူၣ်န့ၣ် ပှၤမၤန့ၢ်ပယီၤတၢ်မၤလီၤ. ပှၤတဒူၣ်န့ၣ် အဟးမၤလီၤမုၢ်လီၤဖးအပှၤကလုာ်လီၤ. တၢ်အိၣ်ဖှိၣ်သရၣ်လၢမၤလီၤမုၢ်လီၤဖးအပှၤကလုာ်တဒူၣ်န့ၣ်, ဒီးအမါအီၤဒ်မၤန့ၢ်ပယီၤမါဆူၣ်ကံၤအတၢ်, ဟဲတုၤလၢ Minnesota လံ. ဟဲတၢ်ဂ့ၢ်တၢ်ကျိၤန့ၣ် မနုၤလဲၣ်န့ၣ် ကဟဲထၢဒၣ် ဟီၣ်ခိၣ်ဟိလၢကီၢ်ပယီၤတၢ်ဆီၣ်ထွဲမၤစၢၤ, ပပှၤကညီဖိ စံၣ်မှံဟးဖျိးလၢသုး, ပပှၤကညီဖိဟး ဘၣ်ဒိဘၣ်ထံး, မတၤတဂၤဟဲဃ့တၢ်မၤစၢၤလၢထံချၢကီၢ်ချၢလၢ စစ်ပြေးရှောင်အတွက် ဘၣ်အတွက် ပှၤဟဲဃ့ပှဲၤဘျီလဲၣ်. ကီၢ်ပယီၤတၢ်ကီတၢ်ခဲ အဝဲသ့ၣ်ဘၣ်ဟဲဃ့မးလၢ အပှၤကညီကလုာ်အိၣ်လၢထံချၢကီၢ်ချၢ, သုက့ၤဆိကမိၣ်ပၠးစါဝါမး. အဃိန့ၣ် ခဲန့ၣ် ပလီၢ်သုသးလၢ သရၣ်ဝံဘျၣ်သရၣ်ဘျၣ်တဒူၣ်န့ၣ် မၤပ့ၤပိာ်သးလၢထံရူၢ်ကီၢ်သဲး ဟးမၤလီၤဖးဝဲဒၣ်ပှၤတၢ်အိၣ်ဖှိၣ်တဖုဝံၤတဖုတဖုတဖုတဒူၣ်န့ၣ်, ခဲခဲန့ၣ် KNU နာ်က့န့ၣ် သီဝဲဒၣ်တၢ်အိၣ်ဖှိၣ်သရၣ်လၢကလဲၤလၢဟံၣ်ဝါ, ကလဲၤဃ့ဝဲဒၣ် အဝဲဒၣ်ဟီၣ်ခိၣ်ဟိတၢ်မၤစၢၤ အပှၤကလုာ်ဘၣ်ကီဘၣ်ခဲ, ဒဲကဝီၤပူၤတၢ်ဆီၣ်ထွဲမၤစၢၤလီၤစှၤ, ယတထံၣ်လၢ KNU အါထီၣ်ကိာ်ပူၤလၢ ကလဲၤလၢတၢ်လီၢ်ဝဲန့ၣ် ကလဲၤဃ့တၢ်ပဒိၣ်ဝဲန့ၣ် ကလဲၤပာ်ဖျါထီၣ်သးဝဲန့ၣ်တအိၣ်ဘၣ်. ပယီၤဘၣ်ကီဘၣ်ခဲဒ်အဝဲသ့ၣ်ဟူးထီၣ်ညါန့ၣ် အါန့ၣ်သုခိၣ်သုနၢ်အကံၢ်အကီတိၢ်နီၣ်ဃာ် ပှၤကညီဖိ, သုတဘၣ်လီၢ်နာ်ဝဲတဒူၣ်န့ၣ်တဂ့ၤ. အကဒုးထီၣ်ဝဲတၢ် အဒုးတၢ်ဝံၤန့ၣ် ကဘၣ်က့ၤဟ့ၣ်လီၤပှၤညီကီၢ်ခါဒဲးလီၤ. ဝံၤန့ၣ်ပှၤညီလၢအလဲၤဒုးတၢ်အသံတဒူၣ်နာ်က့ မၤသမူဝဲတန့ၢ်နီတဂၤဘၣ်. အကဲထီၣ်ဒ်သိးလါၡိတၢ်ဂ့ၢ်တၢ်ကျိၤလီၤ. အဃိသတးန့ၣ် ပကဘၣ်နၢ်ပၢၢ်ဝဲဒၣ်ပခိၣ်ပနၢ်သ့ၣ်တဖၣ်အတၢ်ဖံးတၢ်မၤ. အအံၤ အဲၣ်စ့ဝါ ပှၤကလဲၤထီၣ်ကၠီၤဟၢကၠီၤဒိတၢ်လီၢ်န့ၣ် ပှၤကညီလဲၤလၢ 2000 3000 ညါ, အန့ၢ်သ့တန့ၢ်ဘၣ်သ့, အကန့ၢ်ဒ်အဝဲဒၣ်အမျးကယၤအါမးနီၤ. အအံၤမ့ၢ်န့ၢ်အီၤဒီးကွၢ်လီၤဒီးဟီ, ကွၢ်ဖဲကကွၢ်အံၤတဲနၤ, သုမၤကမၣ်ကမျၢၢ်မဲာ်လဲလဲလီၤ. တမ့ၢ်သုမၤန့ၢ်တၢ်သဘျ့ သုမၤန့ၢ်သုဟီၣ်ကဝီၤဘၣ်. ဝဲန့ၣ်န့ၣ်ဖျါပသ့ၣ်ညါခဲလၢာ်ခဲဆ့လီၤ. ကွၢ်လီၤခဲမုၢ်ဆ့ၣ်န့ၣ်ဘၣ်သ့ၣ်ဒီး တနၤညါဒုးအထီၣ်ကန့ၢ်ဘၣ်သ့ၣ် ခဲမုၢ်ဆ့ၣ်ဒုးကဘၣ်ဖျါထီၣ်လီၤ. တၢ်ပယီၤစံၣ်လၢာ်မးလဲၤထီၣ် ပယီၤစံၣ်လၢာ်မးလဲၤထီၣ်ဒီး နကွၢ်ချၢၣ်ဒ့န့ၣ်မး ထီၣ်စခါဒီဖျၢၣ်ပယီၤတသံနီတဂၤ, ပယီၤစံၣ်လီၤ ပယီၤစံၣ်လီၤန့ၢ် တလါခံလါမးလဲၤထီၣ်, အန့ၣ်အဝဲသ့ၣ်အကံၢ်အစီမ့ၢ်နီၤ, အဃိန့ၣ် သုတဘၣ်လိၣ် fall in love with the သု KNU တခိၣ်နၢ်တဂ့ၤ. ယသ့ၣ်ညါတၢ်ခဲလၢာ်လီၤ. လၢလီၤသုကဒုးန့ၣ် မၤဂ့ၤထီၣ်လၢသုတၢ်ပၢတၢ်ပြးထံဖိကီၢ်ဖိန့ၣ်, သုထံဖိကီၢ်ဖိမ့ၢ်တအိၣ်ဘၣ်န့ၣ် သုသုးတအိၣ်ဘၣ် သုကဘၣ်သ့ၣ်ညါ. အဃိန့ၣ် သုတဘၣ်လိၣ်, ပအဲၣ်ဒိးတဲထံဖိကီၢ်ဖိလၢ သုတဘၣ်လိၣ်သူၣ်ဆံးသးဆံးဘၣ်. ခိၣ်နၢ်မ့ၢ်တဂၤနထီဒါ, သုပှၤကလုာ်လၢထံချၢကီၢ်ချၢဒီဒူၣ်, ပှၤတဒူၣ်န့ၣ်မ့ၢ်ခးသံညီသုပူပူပူန့ၣ်မး ပက document န့ၢ်သု ဝံၤန့ၣ် အဝဲသ့ၣ်တဲလၢကပၢထံပၢကီၢ် ကွၢ်ဘၣ်စးကပၢဝဲဒၣ်ပိၢ်စၢ်ကလဲၣ်. အဃိန့ၣ် နၤလၢဂ့ၤကိးဂၤဒဲးဒီပုၢ်ဝဲၢ်, ယွၤကဆိၣ်ဂ့ၤနသု, ဒီးယဟဲတဲဒၣ်တဟါညါန့ၣ် ဘၣ်ဃးဒီးလၢသုးက့ခံတၢ်ဂ့ၢ်ပိာ်ထွဲ, ဒီးသုးက့ဃၣ်ဃၢၤတၢ်မၤအၢမၤသီထံဖိကီၢ်ဖိကမျၢၢ်, ဒီးတၢ်ခးအိၣ်မဲာ်တဒူၣ်န့ၣ်, တၢ်ဘျုး.